တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးအံၤန့ၣ်မ့ၢ်ဒၣ်လၢကစၢ်ဟ့ၣ်ပှၤအဃိဒီး ပထံၣ်လိာ်ဘၣ်ကဒီးပသး, ပအိၣ်ဘၣ်လၢကစၢ်အဂၢၤပူၤ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤဒ်သိးအံၤ, ဒီးပစံးဘျုး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်, လၢတၢ်ရ့လိာ်သကိးပသးဒီးပကစၢ်, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတကတီၢ်ဘၣ်တကတီၢ်, လၢအိၣ်လၢအယံၤအဘူး, လၢထံဆၢကီၢ်ဆၢ, လၢထံဂၤကီၢ်ဂၤ, ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး ပှၤကိးဂၤဒဲး, စံးဘျုးဒိၣ်နီၢ်မးန့ၣ်လီၤ. တၢ်အဆိကတၢၢ်ဒုန့ၣ် တနံၤညါအံၤ လၢတၢ်စံးဘျုးက့ၤကစၢ်ယွၤ, ဒီးလၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်န့ၣ်ဒီး, မုၢ်တဂီၤအံၤ လၢသးတဖျၢၣ်ဃီ ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ပဒီပုၢ်ဝဲၢ်မိၢ်ပၢ် ခိၣ်ပနၢ်ဖံဖု ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်, တနီၤန့ၣ် ပတၢ်ဆၢကတီၢ်ကမ့ၢ်ဝဲဒၣ်လၢဂီၤ, တနီၤစ့ၢ်ကီးကမ့ၢ်ဝဲဒၣ်လၢ မုၢ်ထူၣ် မုၢ်ဆါခီ, ဒီးတနီၤကမ့ၢ်လၢဟါခီဒီးမုၢ်နၤခီသ့ၣ်တဖၣ်န့ၣ်လီၤ. ကစၢ်ယွၤပာ်လီၤန့ၢ်ပှၤ ထံပကီၢ်ပတၢ်အိၣ်တၢ်ဆိး တဒ်သိးလိာ်အသးဘၣ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤအံၤ တၢ်အိၣ်မူတၢ်လဲၤခီဖျိ လၢတၢ်လဲၤတၢ်က့ၤတၢ်ဖံးတၢ်မၤ, တၢ်အိၣ်မူတၢ်ဆိကမိၣ်ကူၣ်ထီၣ်ဖးလီၤ တၢ်ရဲၣ်တၢ်ကျဲၤ တမံၤလၢ်လၢ်အပူၤန့ၣ်ဒီး, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လဲၤခီဖျိသးလၢကစၢ်ယွၤ, ဒိးန့ၢ်တၢ်သူၣ်ခုသးခု တၢ်သူၣ်မံသးမုာ် သးတၢ်ဃူတၢ်ဖိးတၢ်မုာ်တၢ်ခုၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး, ပကဘါထုကဖၣ်ကွဲမုာ်ကစၢ်ယွၤ, ဒီးပကစးထီၣ်တၢ်ဘူၣ်တၢ်ဘါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မၤသးဒ်န့ၣ်ဒီး ဆိးသီတက့ၢ်. အဂ့ၢ်ဒ်အံၤ, မ့ၢ်သုကစၢ်ကဟဲနၣ်ရံၣ်ဖဲလဲၣ်ဖဲလဲၣ်န့ၣ် သုတသ့ၣ်ညါဘၣ်. ဘၣ်ဆၣ်ဒီးသ့ၣ်ညါတၢ်အံၤတက့ၢ်. တၢ်ဟုၣ်တၢ်ဘျၣ်ကဟဲလၢပှၤပၢၤတၢ်အကတီၢ်ဖဲလဲၣ်ဖဲလဲၣ်န့ၣ်, ဟံၣ်ကစၢ်မ့ၢ်သ့ၣ်ညါဒီး ကဆိးသီတ့ၢ်ဝဲ, ဒီးတပျဲဘၣ်, တပျဲတၢ်ဘၢၣ်ဖျိအဟံၣ်ဘၣ်. မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ်, ပှၤကညီဖိခွါအံၤကဟဲဝဲလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအအဲၣ်ပှၤလီၤ. နမ့ၢ်ကစၢ်လၢအဆိၣ်ဂ့ၤဒီးဒိလၢထီၣ်ပှဲၤထီၣ်တၢ်လိၣ်သ့ၣ်တဖၣ်ထီဘိတဘိယူၢ်ဃီလီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ တကတီၢ်နၣ်ရံၣ်အံၤ ပသးခုဒီးစံးဘျုးကစၢ် လၢကစၢ်ဟ့ၣ်ပှၤ တၢ်မူအသါ တၢ်ဆၢကတီၢ်လၢလၢပှဲၤပှဲၤ လၢပကသုးဘူးဘၣ်ပသးဆူကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. နကလုၢ်ကထါသိၣ်လိပှၤ လၢပဘၣ်အိၣ်ကတဲာ်ကတီၤပသး, ပဘၣ်အိၣ်ပလီၢ်ပသးထီဘိတဘိယူၢ်ဃီ လၢကစၢ်အဂီၢ်န့ၣ်လီၤ. အဃိဒီး တနံၤညါအံၤစ့ၢ်ကီး တုၤလၢပစးထီၣ်ဒံး တၢ်ဖံးတၢ်မၤ, ပတၢ်လဲၤတၢ်က့ၤ, ဒီးပဝဲတနီၤစ့ၢ်ကီး လၢတၢ်ဖံးတၢ်မၤသ့ၣ်တဖၣ်ဝံၤအလီၢ်ခံ, ပဝဲတနီၤ လၢတၢ်အိၣ်လၢတၢ်ဖံးတၢ်မၤအပူၤ ကစၢ်သးဘိယွၤဧၢ, ပအိၣ်ကတဲာ်ကတီၤပသး ခီဖျိလၢပဘူၣ်သကိးဘါသကိးတၢ် ပရ့လိာ်ပသးဒီးကစၢ်အဃိဒီး, ယွၤပကစၢ်သးဘိ တကတီၢ်နၣ်ရံၣ်ခဲအံၤ ပဟ့ၣ်လီၤအးလီၤပနီၢ်ခိနီၢ်သး, တၢ်အိၣ်မူတၢ်ဆၢကတီၢ်သ့ၣ်တဖၣ်ခဲလၢာ်, ဆူပကစၢ်အစုပူၤလီၤ. ပျဲကစၢ်သးမုၢ်စီဆှံမၤတၢ်လၢပဝဲကိးဒံနီၢ်ဂၤဒဲးအပူၤ, ဒီးတနံၤညါအံၤ ကတိၤတၢ်ဒီးပဝဲ ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်စ့ၢ်ကီးန့ၣ်တက့ၢ်. တၢ်လၢပနၢ်ဟူအီၤတထံၣ်လၢ်လၢ်တဘီလၢ်လၢ်အံၤစ့ၢ်ကီး ကစၢ်သးဘိယွၤ ကမ့ၢ်က့ၤတၢ်သးခု, ကမ့ၢ်က့ၤတၢ်ဆိၣ်ဂ့ၤ လၢပဝဲခဲလၢာ်အဂီၢ် မၤစၢၤပှၤတက့ၢ်. တၢ်ထုကဖၣ်သကွံာ်ကညးလၢကသီၣ်ထီၣ်, တၢ်စံးထီၣ်ပတြၢၤယွၤလၢကသီၣ်ထီၣ်, ဒီးကယဲၢ်မ့ၢ်တၢ်လၢကသီၣ်ထီၣ်တမံၤလၢ်လၢ်, ကမ့ၢ်တၢ်လၢခီဖျိသးလၢကစၢ်ဘၣ်ကစၢ်သးပှၤမၤစၢၤတက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါအံၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, စဲးဖီကဟၣ် တၢ်အပီးအလီခဲလၢာ်, ဃုာ်ဒီး line connection သ့ၣ်တဖၣ် ပဟ့ၣ်လီၤအးလီၤက့ၤလၢကစၢ်အစုပူၤလီၤ. ပနၢ်ပၢၢ်အီၤခဲလၢာ်တသ့ဘၣ်. ဘၣ်ဆၣ်ကစၢ်သ့ၣ်ညါနၢ်ပၢၢ်ခဲလၢာ်အဃိဒီး ကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် ကိးဒူၣ်ဒဲး လၢဘူၣ်ထီၣ်ဘါထီၣ်ကစၢ်ယွၤလၢအိၣ်ဖျါလၢကစၢ်အခီၣ်ထံးမဲာ်ညါ တနီၤလၢ Zoom ပူၤမ့ၢ်ဂ့ၤ, တနီၤလၢ live stream သ့ၣ်တဖၣ်အပူၤမ့ၢ်ဂ့ၤ, တနီၤလၢသရိာ်စိမိၤအပူၤ, တၢ်အိၣ်မူတၢ်လိၤ အိၣ်အါမးလီၤ. အိၣ်အမျိုးမျိုးလီၤ. တသ့ၣ်ညါဘၣ်. ယွၤပကစၢ်ဒ်ကြၢးဒီးဒ်တၢ်ဘၣ်ကစၢ်အသးအသိး ဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ပၢ်ဧၢ, နၣ်ရံၣ်တၢ်ဆၢကတီၢ်အိၣ်လီၤတဲာ်ခဲလၢာ်, ဒီးပတၢ်ဘူၣ်တၢ်ဘါဒီတကတီၢ်ညါအံၤ ပအးလီၤလၢကစၢ်အစုပူၤလီၤ. ဆိၣ်ဂ့ၤလဲၤတၢ်ဒီးပှၤ, ပၢပၢၢ်က့ၤပှၤဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. ထဲလၢခရံာ်အမံၤအဃိ ဃ့ဒီးစံးဘျုးကစၢ် ကွဲမုာ်ကစၢ်, ဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲယွၤအပှၤဂီၢ်မုၢ်ခဲလၢာ်, ပကသးဝံၣ်သကိးထါသးဝံၣ်. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ 262 န့ၣ်လီၤ. ထါအသီ 262, မၤယွၤအတၢ်ထီဘိ, 262, မၤယွၤအတၢ်ထီဘိ, အိၣ်ဝဲဒၣ်လွံၢ်ဆၢ, ပကသးဝံၣ်အီၤကိးဆၢဒဲး, ဒီးပခိၣ်ပနၢ် ဒီးပှၤမၤသကိးတၢ် ကတီခိၣ်ရိၣ်မဲန့ၢ်ပှၤလၢတၢ်စံးထီၣ်ပတြၢၤကစၢ်ယွၤတဘျီအံၤန့ၣ်လီၤ. ပဖိမုၣ်ထူထူဖီ အဝဲဒၣ်ကဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ကွဲမုာ်ဘၣ် ခိၣ်ပနၢ်ကိးဂၤဒဲး လၢတီခိၣ်ရိၣ်မဲဆှၢ လၢတၢ်သးဝံၣ်အဂီၢ်န့ၣ်လီၤ. တၢ်ဘျုးဒိၣ်မး, စံးဘျုးဘၣ်က့ၤ ပပုၢ်ဒ့မုၣ် လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးခိၣ်ပနၢ်ခဲလၢာ် လၢတီခိၣ်ရိၣ်မဲ အထးသးဝံၣ်ဃုာ်ဒီးယွၤအပှၤမုၣ်ကိးဂၤဒဲး လၢတၢ်မၤသကိးတၢ်, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ထဲတတီၤလီၤ. ဒ်မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိး, ဖျါဝဲဒၣ်ဖဲလံာ်မးသဲ အဆၢဒိၣ် 11 အဆၢဖိ 29 န့ၣ်လီၤ. လံာ်မးသဲ အဆၢဒိၣ် 11 အဆၢဖိ 29 န့ၣ်လီၤ. ဟံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပှၤ ဒီးဟ့ၣ်ခွဲးဟ့ၣ်ယာ်ဒံးပှၤလၢမုၢ်တနံၤညါအံၤ ပကအိၣ်မူဒီးလဲၤခီဖျိဘၣ်ဒံးမုၢ်နံၤမုၢ်သီအဃိဒီး ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးဒ်လၢပမၤလိတ့ၢ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢအခိၣ်တီလၢအိၣ်မူဒ်ခရံာ်အသး, အိၣ်မူဒ်ယွၤအသး, အဝဲန့ၣ်အဖီခိၣ်န့ၣ် ပလဲၤတ့ၢ်လံအီၤတၢ်ဂ့ၢ်လၢ တၢတဘီလၢအမ့ၢ်လၢလံာ်ယိၤနါအဆၢဒိၣ် 4 အဆၢဖိ 2 ဒီးဖဲန့ၣ်န့ၣ် ပမၤလိတၢ်ဂ့ၢ်လၢအမ့ၢ် အိၣ်မူဒ်ခရံာ်အသး ယွၤအသးလၢအမ့ၢ် တၢ်အဲၣ်တၢ်သးကညီၤ တၢ်ပျၢ်တၢ်ကမၣ် ဒီးသးလၢအထီၣ်ကီ, အဝဲန့ၣ်န့ၣ် ပမၤလိတ့ၢ်အီၤဝံၤလံ. ဒီးဖဲန့ၣ်န့ၣ် တၢ်ဂ့ၢ်ခိၣ်သ့ၣ်လၢပဟံးအီၤန့ၣ်မ့ၢ်ဝဲဒၣ်လၢ ကစၢ်ယွၤအနီၢ်ကစၢ်ဒၣ်ဝဲ အဝဲကတိၤတၢ်ဒီးစီၤယိၤနါအဆၢကတီၢ်, စီၤယိၤနါအတၢ်က့ၤပာ်ဖျါထီၣ်က့ၤ ကစၢ်ယွၤအတၢ်ပာ်သး, ကစၢ်ယွၤအသးလၢ အကြၢးအိၣ်ဝဲဒၣ်လၢပဝဲကိးဒံနီၢ်ဂၤဒဲးပပူၤ, ဒီးတၢ်ကတိၤလၢပဟံးန့ၢ်တၢ်ဂံၢ်တၢ်ဘါအဒိၣ်ကတၢၢ်န့ၣ် ယတၢ်အိၣ်မူန့ၣ်မ့ၢ်ယတၢ်ကစီၣ်လီၤ. အဝဲန့ၣ်န့ၣ် မ့ၢ်တၢ်ဒုးပမၤသ့ၣ်နီၣ်ထီၣ်က့ၤ လၢပမၤလိတ့ၢ်တၢ်ဂ့ၢ်စ့ၢ်ကီးန့ၣ်လီၤ. ဒီးလၢတဆၢကတီၢ်ခဲအံၤ ပကမၤလိကဒါက့ၤတၢ်ဂ့ၢ်အသီတခါ, ဒီးဖဲလၢမုၢ်တနံၤဘၣ်နီၤ လၢ Monday ဂီၤခီန့ၣ် ပနၢ်ဟူဘၣ်လံ ပသရၣ်ဒိၣ်အနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါပှၤ သိၣ်လိပှၤလၢကစၢ်ယွၤအကလုၢ်ကထါလၢဘၣ်ဃးလၢတၢ်ဆီၣ်လီၤပသးအဂ့ၢ်ဘၣ်နီၤ. ဒီးဖဲန့ၣ်ဒီး ဘၣ်ဃးလၢတၢ်ဆီၣ်လီၤပသးဒုဒီး ယတတဲအါကဲဆိလၢၤဘၣ်. ဒီးယကဟံးက့ၤဝဲဒၣ်တၢ်ကတိၤလၢ ဖဲမုၢ်ကၢၢ်ဒ်ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ် အဂ့ၢ်ဒ်အံၤ, ယသးစူၤ ဒီးယသးဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဝဲန့ၣ် လံာ်မးသဲသိၣ်လိပှၤဒၣ်, ဒီးလံာ်စီဆှံတဆၢအံၤန့ၣ် တလီၢ်လီၢ်န့ၣ် ပနၢ်ဟူဘၣ်အဂ့ၢ် ဒီးပဖးစ့ၢ်ကီးဘၣ်လီၤ. ဘၣ်ဆၣ် တၢ်လၢပဘၣ်မၤအီၤကီတခီန့ၣ် လၢပတၢ်အိၣ်မူအပူၤဟီ, ပဖးအီၤန့ၣ်ညီ, ပကနၣ်အီၤနာ်က့န့ၣ်ညီ, ဘၣ်ဆၣ်ပဘၣ်မၤအီၤလၢပတၢ်လဲၤခီဖျိအပူၤဒုန့ၣ် မ့ၢ်တၢ်လၢအကီ, ဒီးမ့ၢ်တၢ်လၢကဘၣ်ပိာ်ထွဲထီၣ်အသးလၢတၢ်ဂုာ်ကျဲးစၢးမး, အဝဲအံၤန့ၣ် ပမၤအီၤကန့ၢ်န့ၣ်လီၤ. ပမ့ၢ်တဂုာ်ကျဲးစၢးအီၤသပှၢ်ပှၢ်ဒုန့ၣ် အိၣ်ဒၣ်ကတုၤဒၣ်တုၤဖဲလၢ ပဖးအီၤဒီးပနၢ်ဟူအပတီၢ်လီၤဘၣ်နီၤ. လၢကလဲၤခီဖျိတၢ်လၢပတၢ်အိၣ်မူသကဲးပဝးဒုဒီး အဝဲအံၤန့ၣ်တမ့ၢ်တၢ်လၢပမၤအီၤကန့ၢ်စ့ၢ်ကီးဘၣ်န့ၣ် အဝဲပဘၣ်ပလီၢ်ပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တၢ်ကတိၤလၢမ့ၢ် တၢ်သးစူၤဘၣ်နီၤ, လၢပယီၤကျိာ်လံာ်စီဆှံအံၤန့ၣ် ပာ်ဖျါဝဲဒၣ်လၢ နူးညံ့သိမ်မွေ့ နှိမ့်ချသော စိတ်သဘောရှိ၏နီၤ. ပမ့ၢ်တဲဒုဒီး စိတ်နှိမ့်ချခြင်းဘၣ်နီၤ, တၢ်သူၣ်စူၤသးစူၤ, အဝဲအံၤစ့ၢ်ကီးန့ၣ် မ့ၢ်တၢ်တခါလၢကဆှၢပှၤ, ဘၣ်မနုၤဃိလဲၣ်န့ၣ် ဒ်လၢလံာ်စီဆှံအကတၢၢ်တဒ့တဲဘၣ်ပှၤလၢ ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်. အခဲအံၤန့ၣ် မုၢ်မဆါတနံၤအံၤန့ၣ် တၢ်မၤအသးန့ၣ် ပသးလီၤဘှံးလီၤတီၤဒိၣ်မးလီၤ. ဒီးပှၤကညီန့ၣ် အဝဲနလဲၤတၢ်န့ၣ် နလဲၤတၢ်ထဲလၢ နီၢ်သၣ်တန့ၢ်စ့ၢ်ကီးဘၣ်. နဘၣ်လဲၤနီၢ်ခိနီၢ်သၣ်န့ၣ် အဝဲကဘၣ်ပိာ်ထွဲထီၣ်အသးအခံဘၣ်နီၤ. လံာ်စီဆှံနာ်က့ သိၣ်လိပှၤဒိၣ်ထီၣ်လၢနီၢ်ခိနီၢ်သၣ်အသိးန့ၣ်ဒီး ပတၢ်အိၣ်မူတၢ်လဲၤခီဖျိန့ၣ် တၢ်မၤကွၢ်အါမံၤအါမျိုးအဖီခိၣ်န့ၣ် အဝဲန့ၣ် ပသးန့ၣ်လီၤဘှံးလီၤတီၤ, ဒီးပှၤကညီတဂၤတုၤမ့ၢ်နသးလီၤဘှံးလီၤတီၤန့ၣ် အဝဲ နလီၤဘှံးလၢတၢ်ခဲလၢာ်အဖီခိၣ်လီၤ. လၢတၢ်ဖံးတၢ်မၤ လၢတၢ်အီၣ်တၢ်အီမ့ၢ်ဂ့ၤ, လၢတၢ်ဘၣ်ထွဲမ့ၢ်ဂ့ၤ, လၢတၢ်ခဲလၢာ်အဖီခိၣ်ဘၣ်နီၤ. အဝဲအံၤန့ၣ် ပလီၤဘှံးလီၤတီၤလီၤ. ပယီၤဖိတၢ်ကတိၤနာ်က့န့ၣ် ထီဘိသိၣ်လိပှၤ စိတ်ထောင်းကိုယ်ကြေ လီၤ. အဝဲအံၤအဃိသတးန့ၣ်ဒီး ပသးကပှဲၤက့ၤဒီးတၢ်ဂံၢ်တၢ်ဘါ, ဒီးပသးလၢအအိၣ်လၢတၢ်ဘၣ်ယိၣ်ဘၣ်ဘီ လၢတၢ်ကွၢ်ဆၢၣ်မဲာ်အါမံၤအါမျိုးအပူၤအံၤ ပကပာ်ဘှံးက့ၤအီၤ, ပသးအံၤကမုာ်ထီၣ်က့ၤ, ပသးအံၤကအိၣ်က့ၤဒီးတၢ်ဃူတၢ်မုာ်အဂီၢ်န့ၣ် ပဘၣ်ဃုထံၣ်ဒၣ်ကျဲလၢကစၢ်ခရံာ်သိၣ်လိတ့ၢ်ပှၤလၢအမ့ၢ် သးစူၤဒီးဆီၣ်လီၤသးနီၤ. အဃိသတးန့ၣ်ဒီးလၢတၢ်ဂ့ၢ်အံၤအဖီခိၣ်န့ၣ် ပကမၤလိဝဲဒၣ်တၢ်ဂ့ၢ်ဖုဖုဖိ ထဲလွံၢ်မံၤ လၢ လံာ်လဲၢ်သ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤမ့ၢ်ဂ့ၤ, ကစၢ်ယွၤအကလုၢ်ကထါဟ့ၣ်ဂံၢ်ဟ့ၣ်ဘါပှၤမ့ၢ်ဂ့ၤ, ဒီးအဒိၣ်ကတၢၢ် လၢပတၢ်အိၣ်မူတနံၤဘၣ်တနံၤအဖီခိၣ်မ့ၢ်ဂ့ၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢတမံၤလၢပကမၤလိန့ၣ် သးစူၤလၢတၢ်အီၣ်တၢ်အီအဖီခိၣ်တက့ၢ်. သးစူၤလၢတၢ်အီၣ်တၢ်အီအဖီခိၣ်တက့ၢ်. ဘၣ်မနုၤဃိလၢပတဲတၢ်အံၤလဲၣ်န့ၣ် ပဝဲကိးဂၤဒဲးန့ၣ် ပတပူၤဒီးတၢ်အီၣ်ဘၣ်. ပဘၣ်အီၣ်တၢ်ကိးနံၤဒဲးလီၤ. ပနီၢ်ခိကအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့ အိၣ်ကၢအိၣ်ခိးအဂီၢ်န့ၣ် အဝဲအံၤပဘၣ်သူၣ်လီၤပသးစ့ၢ်ကီးလၢနီၢ်ခိတၢ်အီၣ်တၢ်အီ ဒီးပနၢ်ဟူဘၣ်စ့ၢ်ကီး သရၣ်သမါတနီၤ, သရၣ်သမါတနီၤ ဒီးပှၤတနီၤ တဲဝဲဒၣ်တၢ်လၢပှၤဆူးပှၤဆါအါအဒိၣ်ကတၢၢ်န့ၣ် အိၣ်ဒၣ်လၢ ပှၤခိၣ်ပှၤနၢ် ဒီးအိၣ်ဒၣ်လၢပှၤမၤတၢ်သးခုကစီၣ်လီၤ. ဒီးတၢ်ကတိၤတခါန့ၣ် တဘျီဘျီန့ၣ် မၤသးဒ်သိးလၢ တၤတၢ်ဒီးပှၤဘၣ်နီၤ. ဘၣ်မနုၤဃိလဲၣ်န့ၣ် ပှၤအဲၣ်ဘၣ်ပှၤ တၢ်အိၣ်ဖှိၣ်ဖိသ့ၣ်တဖၣ်အဲၣ်ဘၣ်ပှၤ, ပှၤတဂၤဘၣ်တဂၤအဲၣ်ဘၣ်ပှၤ, ဒုးအီၣ်ဒုးအီပှၤ, ဒီးပဝဲတခီန့ၣ် အါဒၣ်တက့ၢ်ဒီး ဒ်ပှၤမ့ၢ်ဒုးအီၣ်ဒုးအီပှၤဒီး ပအီၣ်ခဲလၢာ်, ဒ်န့ၣ်စ့ၢ်မ့ၢ် ပှၤတနီၤဘၣ်နီၤ, တမ့ၢ်လၢပှၤခဲလၢာ်ကီးဘၣ်, လၢပှၤတနီၤအကျါစ့ၢ်ကီးန့ၣ် ယပာ်ယဲ, ဘၣ်ဃးလၢတၢ်အီၣ်တၢ်အီအဖီခိၣ်န့ၣ် အဝဲအံၤန့ၣ် ဒ်သိးအဒိန့ၣ် ပမ့ၢ်သးဝံၤဘၣ်နီၤ, တုၤမ့ၢ်ပှၤကညီတဂၤ အဝဲနမ့ၢ်သးဝံၤန့ၣ် ကသူတအိၣ်နာ်က့န့ၣ် နအီၣ်တၢ်ဘဲလီၤ. နဘၣ်အီၣ်လၢညၣ်အုၣ်ထံ နာ်က့နအီၣ်ဘဲ, နဘၣ်အီၣ်လၢသိအံသၣ် နာ်က့နအီၣ်ဘဲ, အဝဲန့ၣ်တုၤမ့ၢ်လၢနသးဝံၤအခါဘၣ်နီၤ. ဘၣ်ဆၣ် တုၤမ့ၢ်နဟၢဖၢကၢန့ၣ် တၢ်အီၣ်ကဟဲဒၣ်ဝဲလၢအဝံၣ်အဘဲဒ်သိးလၢ ဆီအကၣ်ဒီဘ့ၣ်ဒီဘ့ၣ်ဧါမ့ၢ် တၢ်အီၣ်လၢအဝံၣ်အဘဲတခါခါမ့ၢ်ဟဲလၢနမဲာ်ညါနာ်က့န့ၣ် အဝဲနတအဲၣ်ဒိးအီၣ်လၢၤဘၣ်. အဝဲန့ၣ်ပှၤကညီအတၢ်အိၣ်သးဘၣ်နီၤ. ပဟၢဖၢမ့ၢ်ကၢန့ၣ် အဝဲပတသးဝံၤလၢၤဘၣ်. ဘၣ်ဆၣ်ပဟၢဖၢမ့ၢ်သးဝံၤအဆၢကတီၢ်ဒုန့ၣ် ကယဲၢ်မ့ၢ်တၢ်လၢအိၣ်လၢပမဲာ်ညါန့ၣ် အဝဲဝံၣ်ခဲလၢာ်ဒီးဘဲခဲလၢာ်ခဲဆ့လီၤ. ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးဒီး တၢ်လၢပဘၣ်ပလီၢ်ပသးအီၤန့ၣ် တဘျီဘျီန့ၣ် ခီဖျိလၢ ပအီၣ်တၢ် တဘျီဘျီဒုဒီး ပကဆိကမိၣ် အီ အဝဲယဘါထုကဖၣ်လၢ ကစၢ်ယွၤအအိၣ်ဒီးယအီၣ်လီၤ. ဘၣ်ဆၣ်နာ်က့ဒီး ကစၢ်ယွၤဒုဒီးဟ့ၣ်ပှၤ တၢ်သ့ၣ်ညါကိးဂၤဒဲးလီၤန့ၣ်နီၤ. ပတၢ်သ့ၣ်ညါလၢတၢ်ဂ့ၢ်အဖီခိၣ် လၢတၢ်အၢအဖီခိၣ် လၢတၢ်အံၤယဘၣ်မၤအဖီခိၣ် ယတဘၣ်မၤအဖီခိၣ် လၢတၢ်အံၤယဘၣ်အီၣ်အဖီခိၣ် ယတဘၣ်အီၣ်အဖီခိၣ်ဒုဒီး အဝဲဒု ကစၢ်ယွၤဒုဒီးဟ့ၣ်ပှၤမ့ၢ်နီၤ. အဃိသတးန့ၣ်ဒီး ပဘၣ်ပလီၢ်စ့ၢ်ကီးပသး လၢတၢ်အီၣ်တၢ်အီ လၢတနံၤဘၣ်တနံၤ တၢ်အီၣ်တၢ်အီလၢပအီၣ်န့ၣ် ကဘၣ်မ့ၢ်တၢ်လၢအဟ့ၣ်က့ၤပှၤ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပတဲဒ်န့ၣ်အသိးဒီး တဘျီဘျီန့ၣ် တၢ်ဆိကမိၣ်ကအိၣ်လၢ တၢ်အီၣ်တၢ်အီလၢပအီၣ်ဒီးကဲထီၣ်တၢ်စူၢ်တၢ်ပျၢ်န့ၣ် အိၣ်ဝဲစ့ၢ်ကီးန့ၣ် အိၣ်ဝဲဘၣ်နီၤ. အိၣ်ဝဲအဃိသတးဒီး ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ်အံၤဘၣ်နီၤ. တဘျီဘျီန့ၣ် ခီဖျိလၢပနီၢ်ခိတၢ်ဂံၢ်စၢ်ဘါစၢ်အီၤန့ၣ် အိၣ်ဒ်အံၤ, ဒီးတၢ်အီၣ်တၢ်အီန့ၣ် ဟဲနုာ်ဒ်အံၤ, ဘျီဃီန့ၣ် တဘၣ်လိာ်ဖိးဒ့လီၤအသးအဆၢကတီၢ်ဒုဒီး တၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ထီၣ်ဝဲဒၣ် လၢပတၢ်လဲၤခီဖျိလၢသွံၣ်ထံဖံးဘ့ၣ်ညၣ်လၢ်ဒုဒီး အဝဲစ့ၢ်ကီးအိၣ်ဝဲ. အဃိသတးန့ၣ်ဒီး လၢတၢ်အီၣ်တၢ်အီအဖီခိၣ်စ့ၢ်ကီးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ပကတဲလဲၣ် သးစူၤဘၣ်နီၤ, သးစူၤလၢတၢ်အီၣ်တၢ်အီအဖီခိၣ်, ပမ့ၢ်ကွၢ်လၢလံာ်စီဆှံအပူၤစ့ၢ်ကီး စီၤဒၤနံးယ့လးအတၢ်အိၣ်မူ အိၣ်ဘၣ်လၢစီၤလိၤစီၤပၤအမဲာ်ညါနီၤ, တၢ်အီၣ်တၢ်အီကဝံၣ်ကဘဲထဲလဲၣ်, ထဲယတဘျီဘျီန့ၣ် ပမ့ၢ်ထံၣ်မှံဘၣ်နီၤ, တၢ်အီၣ်တၢ်အီန့ၣ် ကအိၣ်ထဲတၢ်ဝံၣ်တၢ်ဘဲလီၤ. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်သ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢတၢ်အီၣ်တၢ်အီအဖီခိၣ်ဒၣ်လဲာ်န့ၣ် ကတီၤအသး, အဃိသတးန့ၣ်ဒီး ပကပလီၢ်ပသး လၢတၢ်အီၣ်တၢ်အီအဖီခိၣ် လၢတနံၤဘၣ်တနံၤတၢ်လဲၤခီဖျိစ့ၢ်ကီးန့ၣ်တက့ၢ်. ဒီးခံမံၤတမံၤ ပကသးစူၤလၢတၢ်ကတိၤအဖီခိၣ်စ့ၢ်ကီးန့ၣ်တက့ၢ်. အဝဲအံၤစ့ၢ်ကီးမ့ၢ်တၢ်တခါလၢ ပဘၣ်ပလီၢ်ပသးဒီး ပယီၤဖိတၢ်ကတိၤတဲဝဲဒၣ်လၢ အသံကြောင့်ဖးသေ, တၢ်လၢဒ်န့ၣ် အဝဲမ့ၢ်တကိးန့ၣ် ပှၤမ့ၢ်တနၢ်ဟူန့ၣ် ပှၤတလဲၤတီၢ်သံအီၤဘၣ်. ဒ်န့ၣ်အသိး ပဝဲပှၤကညီ ပှၤကူပှၤကညီနာ်က့န့ၣ် ပတၢ်ဂံၢ်စၢ်ဘါစၢ်တမံၤန့ၣ် တဘျီဘျီန့ၣ် ပဟးကနၣ်တၢ်ကတိၤဘၣ်နီၤ, ပဟးကနၣ်ပှၤအတၢ်ကတိၤလၢ ပကတဲလဲၣ် တၢ်ကတိၤဖိတဘီဂ့ၤ ခံဘီဂ့ၤ အဖီခိၣ်ဘီဃီန့ၣ် ပဟးတူၢ်တူၢ်ဒ်န့ၣ်စ့ၢ်မ့ၢ်ဘၣ်နီၤ. စီၤတၢ်ဝဲန့ၣ်စ့ၢ်ကီးန့ၣ် မ့ၢ်တၢ်တခါလၢ ပဘၣ်ပလီၢ်ပသးလၢပတၢ်လဲၤခီဖျိအပူၤဘၣ်. ဒ်သိးလၢ ဥစ္စာလေ စကားကြောင့် အဲ့ဒီ ပြောလိုက်တဲ့ စကားတစ်ခွန်းကြောင့် လိုက်ခံစားပြီးတော့ အသက်ရှင်တာလေ အဲ့ဒါ ပိုဆိုးတယ်နော်. လၢတၢ်ကတိၤတဖျၢၣ်ဂ့ၤ ခံဖျၢၣ်ဂ့ၤအဖီခိၣ်, အီ နၤနတဲယၤဒ်အံၤဟီဧါ, နၤနမၤဒ်အံၤဟီဧါ, လၢယမဲာ်ညါန့ၣ် နမၤဒ်အံၤ, လၢယလီၢ်ခံန့ၣ် နမၤဒ်အံၤဟီဧါ, လၢတၢ်ကတိၤသ့ၣ်တဖၣ်အဖီခိၣ်န့ၣ် ပဟးမူဘျီဃီန့ၣ် ပတၢ်အိၣ်မူန့ၣ် ပကတဲလဲၣ် ကဘၣ်ဒိၣ်တုာ်ခိၣ်ပှဲၤန့ၣ် အဝဲအပတီၢ်န့ၣ်တထီၣ်လၢၤဘၣ်, အပတီၢ်န့ၣ်လီၤက့ၤလီၤ. ဘၣ်ဆၣ် ခီဖျိလၢပအိၣ်မူလၢပှၤအတၢ်ကတိၤအဖီခိၣ် လၢပှၤတဲပှၤဝဲန့ၣ်အဖီခိၣ်, ဘၣ်ဆၣ်လၢပတဲတၢ်ဒ်အံၤအဃိဒီး တမ့ၢ်လၢပဘၣ်အူပစ်ကာ ပှၤအတၢ်သိၣ်ပှၤသီပှၤဘၣ်ဘၣ်နီၤ. ဘၣ်ဆၣ် ပှၤတနီၤန့ၣ် ခီဖျိလၢအဲၣ်ပှၤအဃိတဲပှၤအိၣ်, လၢသိၣ်ပှၤ လၢအတၢ်အဲၣ်ပှၤအဃိအိၣ်အသိး, ပှၤတနီၤဒုဒီးခီဖျိလၢအဲၣ်ဒိး မၤလီၤအံၣ်လီၤဆံၣ်လီၤဘျၢပှၤဒုဒီး ခီဖျိလၢတၢ်စံးတၢ်ကတိၤစ့ၢ်ကီးအိၣ်ဝဲ. အခဲအံၤစိၤအါဒၣ်တက့ၢ်လၢ social media အဖီခိၣ် ပမ့ၢ်ကွၢ်တၢ်စံးတၢ်ကတိၤတနီၤနီၤန့ၣ် နတဲယၤဒ်အံၤ ယတဲနၤဒ်အံၤ, နဟးနုာ်လီၤကွၢ်လၢ comment အပူၤ အဝဲတဂၤကတိၤတၢ်ဒ်, ဒီးပအဲၣ်ဒိးတဲလၢတၢ်လၢပှၤကညီန့ၣ် နအိၣ်မူသးဝးလၢဟီၣ်ခိၣ်အံၤန့ၣ် ပှၤအဲၣ်နၤအိၣ်, ပှၤသးဟ့နၤအိၣ်, ပှၤကွၢ်နၤတမုာ်အိၣ်, ပှၤသူၣ်အိၣ်သးအိၣ်နၤအိၣ်ဘၣ်. အဝဲတၢ်လၢနဘၣ်လဲၤခီဖျိလီၤ, နဘၣ်လဲၤသဃဲၤလီၤ တၢ်ဒ်အံၤလီၤ. ဘၣ်ဆၣ်တဘျီဘျီန့ၣ် ပမ့ၢ်ကွၢ်လၢ တၢ်ဖီခိၣ်လၢ social media အဖီခိၣ်ဒၣ်လဲာ်န့ၣ် ပှၤလၢသးအိၣ်နၤဒုဒီး အဝဲနမၤဒ်လဲၣ်ဒ်လဲၣ်, နတီၣ်ထီၣ်တၢ်ဒ်လဲၣ်ဒ်လဲၣ်န့ၣ် အဝဲကတဲနၤတၢ်အဂ့ၤလီၤ. ဘၣ်ဆၣ်ပှၤလၢတသးအိၣ်နၤဒုဒီး အဝဲနတီၣ်ထီၣ်တၢ်တမျိုး အဝဲကကွဲးတမျိုး, ဒ်န့ၣ်စ့ၢ်မ့ၢ်ဘၣ်နီၤ. ဘၣ်ဆၣ်ယအဲၣ်ဒိးတဲလၢ ယအဲၣ်ဒိးဟံးန့ၢ်က့ၤတၢ်မၤလိလၢ တၢ်သ့ၣ်တဖၣ်အဖီခိၣ်န့ၣ် ပသုတသူၣ်လီၤက့ၤပသးတဂ့ၤဘၣ်. လၢပှၤတဂၤတဂၤဘၣ်အတၢ်ကတိၤအဖီခိၣ် ပဝဲစ့ၢ်ကီး ပကပလီၢ်ပသးလၢ ပတၢ်က့ၤကတိၤတၢ်ဒီးပှၤဂၤအဖီခိၣ် လၢ စကားလေးတစ်ခွန်းကြောင့် အသုတမၤလီၤဃံၤပှၤတဂ့ၤဘၣ်. အဝဲစ့ၢ်ကီးန့ၣ်မ့ၢ်တၢ်တခါလၢပဘၣ်ပလီၢ်ပသး လၢတၢ်ကတိၤအဖီခိၣ် လၢပကတိၤတၢ်မ့ၢ်ဂ့ၤ, လၢပှၤတဲပှၤတၢ်ကတိၤအဖီခိၣ်မ့ၢ်ဂ့ၤန့ၣ် တၢ်လၢအတမၤဒိၣ်မၤထီပတၢ်အိၣ်မူပူၤဒုဒီး မ်ပသုတအိၣ်မူထွဲလၢတၢ်ကတိၤအံၤအဖီခိၣ်တဂ့ၤအဂီၢ်န့ၣ် ပကသ့သးစူၤ ဒီးပကသ့ပလီၢ်စ့ၢ်ကီးပသးစ့ၢ်ကီးန့ၣ်တက့ၢ်. ဒီးလၢခံ တၢ်ဂ့ၢ်တခါ တၢ်ဂ့ၢ်အသီတမံၤ လၢဘၣ်ဃးဒီး တၢ်လီၢ်တၢ်လၤအဖီခိၣ်စ့ၢ်ကီးန့ၣ် သးစူၤတက့ၢ်. ဘၣ်ဃးလၢတၢ်ဟ့ၣ်တၢ်လီၢ်ဘၣ်နီၤ, တၢ်လီၢ်တၢ်လၤထဲ တၢ်ဟ့ၣ်ပှၤဂၤ တၢ်လီၢ်တၢ်ကျဲဘၣ်. လံာ်အိၣ်တဘ့ၣ်လၢယဖးဘၣ် အခဲအံၤစိၤဆၢကတီၢ်နီၤ တၢ်မၤအသးန့ၣ်ဒ်လဲၣ်န့ၣ် ပမ့ၢ်အိၣ်လၢဝ့ၢ်ခိၣ်ပျီပူၤ လၢပမ့ၢ်ဘၣ်ဒိးဝဲဒၣ် လိုင်းကား ဘၣ်နီၤ, အခဲအံၤန့ၣ် ပှၤသးစၢ်သ့ၣ်တဖၣ်မ့ၢ်ဂ့ၤ ဖိသၣ်သ့ၣ်တဖၣ်မ့ၢ်ဂ့ၤန့ၣ် အါဒၣ်န့ၣ် အဝဲသ့ၣ် ပှၤကွဲးလံာ်သရၣ်တဂၤအတၢ်ပာ်ဖျါလီၤဘၣ်နီၤ, အဝဲထံၣ်ဘၣ်ဝဲဒၣ်လၢ အခဲအံၤပှၤသးစၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤန့ၣ် တသ့ဟ့ၣ်ပှၤသးပှၢ်သ့ၣ်တဖၣ်တၢ်လီၢ်တၢ်ကျဲလၢၤဘၣ်. ဒ်သိးအဒိန့ၣ် ပကလဲၤတၢ်လဲၤဝဲအံၤန့ၣ် ပကဒီးသိလ့ၣ်ဝဲအံၤန့ၣ် 80 မံးနံးယၤ အမံးနံး 20 ယၤဘၣ်နီၤ. ဘၣ်ဆၣ်လၢတဖျါမဲာ်အတီၢ်ပူၤ ပှၤသးပှၢ်တဂၤမ့ၢ်ဂ့ၤ, မိၢ်လၢအိၣ်ဒီးအိၣ်ဃုာ်သးမ့ၢ်ဂ့ၤ, ပှၤဘၣ်ဆူးဘၣ်ဆါမ့ၢ်ဂ့ၤ, အဒိန့ၣ် မ့ၢ်ဟဲထီၣ်လၢကါဖီခိၣ်သိလ့ၣ်ဖီခိၣ်စိၤ ပကဘၣ်ဟ့ၣ်တၢ်လီၢ်တၢ်ကျဲဘၣ်နီၤ. ဘၣ်ဆၣ်အခဲအံၤန့ၣ် ပထံၣ်ဘၣ်လၢတၢ်မၤအသးန့ၣ် ပှၤသးစၢ်သ့ၣ်တဖၣ်မ့ၢ်ထံၣ်တၢ်ဒ်န့ၣ်ဒၣ်လဲာ်န့ၣ် အကွၢ်လီၤအ phone လီၤ, အတသးစဲလၢတၢ်အဂၤလၢၤဘၣ်ဘၣ်. မ့တမ့ၢ်ဘၣ် အမံဘၣ်အသး ဒ်န့ၣ်စ့ၢ်မ့ၢ်ဘၣ်နီၤ. တၢ်အိၣ်သးဒ်န့ၣ်အဖီခိၣ်န့ၣ် တဲဝဲဒၣ် သးထံၣ်ဘၣ်တၢ်ဒ်အံၤစ့ၢ်မ့ၢ်န့ၣ် သးသးတမုာ်ဘၣ်ဘၣ်နီၤ. တၢ်လီၢ်တၢ်လၤလၢပကြၢးဟ့ၣ်န့ၣ် အဝဲကဘၣ်အိၣ်လၢပပူၤဘၣ်. အဃိသတးန့ၣ်ဒီး တဲဝဲဒၣ် ပထံပကီၢ်န့ၣ် တဒိၣ်ထီၣ်ထီထီၣ်န့ၣ် တဘျီဘျီန့ၣ် တၢ်မၤအသးလၢတၢ်အဆံးဖိအံၤဒၣ်လဲာ်န့ၣ် တဟ့ၣ်လီၤအသးအလီၢ်အကျဲလၢၤဘၣ်ဘၣ်နီၤ. စီၤမ့မ့ၢ်လၢတၢ်လီၢ်လၢအထီစိၤဝံၤလီၤန့ၣ် ယလီၢ်တခါအံၤမ့ၢ်ထံကီၢ်ဒီဘ့ၣ်ခိၣ်နၢ်လီၤ. ယလီၢ်တခါအံၤဒုဒီး ယတအဲၣ်ဒိးဟ့ၣ်မတၤမးဘၣ်. သးဝဲန့ၣ်ဒုဒီး မ့ၢ်အိၣ်လၢခိၣ်နၢ်အဖီခိၣ်ဒုဒီး ဆိကမိၣ်လၢာ်တဂ့ၤဘၣ်နီၤ. အခဲအံၤထဲဝဲလီၤ ပှၤမုၢ်ဆ့ၣ်မုၢ်ဂီၤ ပှၤသူၣ်ဘီၣ်သးစၢ် ပှၤဖိဒံဖိသၣ် ပှၤတဂၤဘၣ်တဂၤဒၣ်လဲာ်န့ၣ် တဘျီဘျီန့ၣ် တၢ်လီၢ်န့ၣ် ပတအဲၣ်ဒိးဟ့ၣ်လိာ်ပသးဘၣ်. အဝဲအံၤမ့ၢ်ယလီၢ်လီၤ. အဝဲအံၤမ့ၢ်ယတၢ်လီၤ. ကဘၣ်မ့ၢ်ဒၣ်ယလီၢ် ကဘၣ်မ့ၢ်ဒၣ်ယတၢ် တၢ်သ့ၣ်တဖၣ်အံၤန့ၣ် ခီဖျိအိၣ်ဝဲဒၣ်လၢပတၢ်အိၣ်မူတၢ်လဲၤခီဖျိအဃိသတးန့ၣ်ဒီး ပထံပကီၢ်မ့ၢ်ဂ့ၤ ပဘၢၣ်ကဝီၤမ့ၢ်ဂ့ၤ တၢ်ဒိၣ်ထီၣ်ထီထီၣ်သ့ၣ်တဖၣ်တအိၣ်ဘၣ်ဘၣ်နီၤ. တၢ်လီၤစှၤသ့ၣ်တဖၣ်အိၣ်ဝဲဒၣ်အါမးအဃိသတးန့ၣ်ဒီး မ်ပကပလီၢ်ပသး မ်ပကသးစူၤလၢတၢ်လီၢ်တၢ်ကျဲအဖီခိၣ် ပမ့ၢ်ဘၣ်ဟ့ၣ်ပှၤတၢ်လီၢ်တၢ်ကျဲဒီး ဟ့ၣ်ဆၣ်ခီမုၢ်မုၢ်ဟီ ပကပာ်ပသးဒ်န့ၣ်မျိုးဘၣ်နီၤ. ပမ့ၢ်ကွၢ်လၢလံာ်လူၤကၣ်အပူၤစ့ၢ်ကီးန့ၣ် ကစၢ်ခရံာ်ကတိၤတၢ်လၢတၢ်ကတိၤဒိလၢ ဘူၣ်ဘျီၣ်ခိၣ်အတၢ်ကွဲအီၣ်ပှၤတဂၤဘၣ်တဂၤဘၣ်နီၤ. ဘၣ်ဆၣ်ဖဲန့ၣ်န့ၣ် ပာ်ဖျါဝဲဒၣ်လၢ မ့မ့ၢ်ပှၤလၢအလီၢ်ဒိၣ်အလၤထီစိၤ ပှၤဟ့ၣ်အီၤတၢ်လီၢ်တမျိုးဘၣ်. မ့မ့ၢ်ပှၤလၢအလီၢ်အလၤအိၣ်ထဲအံၤဒုဒီး ပှၤဟ့ၣ်အီၤတၢ်လီၢ်ဒ်အံၤဒ်အံၤဘၣ်. ဘၣ်ဆၣ်သနာ်က့နီၤ ကစၢ်ခရံာ်အံၤန့ၣ် အဝဲက့ၤတဲဝဲဒၣ် တၢ်ဖဲပှၤကွဲမုာ်နၤတဘျီဘၣ်တဘျီန့ၣ် အိၣ်လၢတၢ်လီၢ်လၢအဘၣ်ဘၣ်နီၤ. တၢ်လီၢ်လၢအဘၣ် ပအဲၣ်ဒိးတဲန့ၣ် တၢ်ပာ်ထီၣ်ထီသးဘၣ်နီၤ. တၢ်လီၢ်ပဘၣ်ဟ့ၣ်လိာ်ပသးတၢ်လီၢ်ဝဲန့ၣ်န့ၣ် အဝဲန့ၣ် ဘၣ်ထွဲဒီးသးအတၢ် emotion လၢအမ့ၢ်တၢ်ပာ်ထီၣ်ထီပသးဘၣ်. တုၤမ့ၢ်ပှၤကညီတဂၤ နပာ်ထီၣ်ထီနသးသယုၢ်န့ၣ် အဝဲနဟ့ၣ်မတၤမးတၢ်လီၢ်တန့ၢ်ဘၣ်ဘၣ်နီၤ. အဝဲမ့ၢ်တၢ်တခါ လၢပဘၣ်ပာ်သူၣ်ပာ်သး လၢပတၢ်အိၣ်မူ တၢ်လဲၤကျဲ လၢတၢ်ဒိၣ်ထီၣ် လၢတၢ်ဖံးသကိးမၤသကိးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ်တမံၤ လၢပဘၣ်ပာ်သူၣ်ပာ်သး အဝဲမ့ၢ်စ့ၢ်ကီးတၢ်အဒိၣ်ကတၢၢ်တခါ လၢကိးနံၤဒဲးပဘၣ်လဲၤခီဖျိ လၢအမ့ၢ် ပဝဲပှၤကညီကဒဲကဒဲ ပကတဲလဲၣ် ပကအိၣ်ဒီးတၢ်သးစူၤလိာ်သကိးပသးဘၣ်နီၤ. လံာ်အတၢ်ကွဲးတဘ့ၣ်တဲဝဲဒၣ် ပှၤခံဂၤကလဲၤတၢ်ဘၣ်နီၤ. ပဝဲအဒိန့ၣ် ပှၤဒီတၢ်အဲၣ်တီဘၣ်, ပှၤဒီတၢ်အဲၣ်တီခံဂၤကလဲၤသကိးတၢ်လီၤ. ဘၣ်ဆၣ်နသးစူၤအီၤန့ၢ်သယုၢ်, ဝံၤဒီးပမ့ၢ်တဲ နပျၢ်အတၢ်ကမၣ်န့ၢ်သယုၢ်န့ၣ် အဝဲနလဲၤတၢ်န့ၢ်. ဘၣ်ဆၣ်တုၤမ့ၢ်လၢ နသးစူၤလၢတကဲလၢၤဘၣ်, နခွဲးလိအီၤလၢ နပျၢ်အတၢ်ကမၣ်လၢတကဲလၢၤဘၣ်ဒ်န့ၣ် အဝဲအံၤနဘၣ်ဃုထၢလီၤ. နဘၣ်ဃုထၢ, နကပာ်တ့ၢ်ကွံာ်ယၤ, မ့တမ့ၢ် နကပျၢ်အတၢ်ကမၣ် နကသးစူၤအီၤဒီးနကလဲၤဧါ, အိၣ်ခံမံၤလီၤ. နသးစူၤအီၤမ့ၢ်န့ၢ်ဒံးဒုဒီးလဲၤသကိးတၢ်, နသးစူၤမ့ၢ်တန့ၢ်ဒုဒီး အပာ်တ့ၢ်ကွံာ်, ဘၣ်တဲလၢအူပစ်ခါကွံာ်ဘၣ်နီၤ. ဘၣ်ဆၣ်အဝဲအံၤဒုဒီး အဝဲဘၣ်ဃးလၢပဝဲပှၤကူပှၤကညီ ဒီးသူၣ်ဘီၣ်သးစၢ်တဂၤဘၣ်တဂၤ တၢ်ဘၣ်ထွဲဘၣ်. ဒ်န့ၣ်အသိးလီၤ လၢဟံၣ်ပူၤဃီပူၤ နဒီမါဝၤတၢ်ဘၣ်ထွဲနာ်က့န့ၣ် ဒ်န့ၣ်စ့ၢ်လီၤ. ဘၣ်ဆၣ်သနာ်က့ဒီး လၢပဝဲပှၤကညီကဒဲကဒဲ ပတၢ်လဲၤခီဖျိအပူၤန့ၣ် ပဘၣ်ပာ်သူၣ်ပာ်သးအဒိၣ်ကတၢၢ်ဘၣ်. ဒ်သိးပှၤတဂၤန့ၣ် အဝဲနရ့အီၤတဘျီဖိအဆၢကတီၢ်န့ၣ် တသ့ၣ်ညါအဝဲ ပကတဲလဲၣ် အ character ဘၣ်ဘၣ်နီၤ, အသကဲးပဝးန့ၣ် နတသ့ၣ်ညါအါအါဘၣ်. ဘၣ်ဆၣ်တုၤမ့ၢ်လၢနရ့အီၤအါထီၣ်လံ အါထီၣ်လံန့ၣ် အဝဲနသ့ၣ်ညါလံ. အဒိန့ၣ် မၤဆၣ်လါန့ၣ် အဝဲန့ၣ် ကတိၤတၢ်ပျီ ကတိၤတၢ်မုာ် တဘျီဘျီဒုဒီး စးဝါအတံၢ်ဘၣ်ဘၣ်. အဝဲ ပကတဲလဲၣ် အဝဲအလုၢ်အလၢ်ဖိဘၣ်. ဒ်န့ၣ်စ့ၢ် ဘၣ်ဆၣ်ပှၤလၢတသ့ၣ်ညါဘၣ်ဖုးမၤဆၣ်လါ အလုၢ်အလၢ်ဝဲန့ၣ်ဆိ သရၣ်မုၣ်တဂၤ ယသးထီၣ်အီၤလံ ဒ်န့ၣ်စ့ၢ်ဘၣ်. တၢ်လၢပဘၣ် ယအဲၣ်ဒိးတဲအဒိလၢပတၢ်လဲၤအပူၤန့ၣ် တၢ်နၢ်ပၢၢ်ဝံၤဒီး တၢ်လၢပလဲၤတၢ်အပူၤန့ၣ် ပှၤတဂၤအံၤအ character အိၣ်ဒ်အံၤလီၤန့ၣ် အဝဲနမ့ၢ်သ့ၣ်ညါလံန့ၣ် နပလီၢ်နသးသ့ဘၣ်နီၤ. ခီဖျိလၢနသ့ၣ်ညါလၢအဝဲအတၢ်လဲၤ အဝဲန့ၣ်ကတိၤတၢ်သ့ဒ်လီၤ, အဝဲန့ၣ်မၤတၢ်သ့ဒ်လီၤ, အဝဲန့ၣ်အတၢ်ပာ်သူၣ်ပာ်သးအိၣ်ဒ်အံၤလီၤဆိုရင် တၢ်လၢနဘၣ်သးစူၤဆိ သးစူၤလိာ်အီၤ, တၢ်လၢနဘၣ်နၢ်ပၢၢ်ဆိ နၢ်ပၢၢ်လိာ်အီၤ, တၢ်လၢနဘၣ်ပျၢ်အတၢ်ဂံၢ်စၢ်ဘါစၢ်ဆိ ပျၢ်လိာ်အီၤ, အဝဲန့ၣ်နလဲၤတၢ်မုာ်ဒိၣ်မး ပျီဒိၣ်မး. ဘၣ်ဆၣ်တၢ်ဝဲန့ၣ်န့ၣ် မ့ၢ်တအိၣ်လၢပတၢ်လဲၤခီဖျိအပူၤန့ၣ်, တၢ်သးစူၤဝဲန့ၣ် မ့ၢ်တအိၣ်လၢပတၢ်လဲၤခီဖျိအပူၤန့ၣ် တဘၣ်တဲလၢပှၤခံဂၤတဂ့ၤ, နကလဲၤတၢ်သၢဂၤနာ်က့ နလဲၤတသ့ဘၣ်, အဒိၣ်ကတၢၢ်ထဲတဂၤနာ်က့ နလဲၤတသ့ဘၣ်. ဘၣ်ဆၣ်တဘျီဘျီန့ၣ် ပကိၢ်ကိၢ်တၢ်ယါ ပတသးစူၤလီၤပသးလၢၤဘၣ်. တၢ်သးစူၤတအိၣ်လၢၤဘၣ်, ယတနၢ်ပၢၢ်လိာ်ယနီၢ်ကစၢ်လၢၤဘၣ်ဒၣ်လဲာ်န့ၣ် အဝဲအိၣ်ဝဲဒၣ်လၢပတၢ်လဲၤခီဖျိအပူၤ, စီၤတဘၣ်တဲလၢ ပကလဲၤတၢ်ဒီးပှၤခံဂၤသၢဂၤ, ပကလဲၤတၢ်ဒီးပဟံၣ်ဖိဃီဖိဒ် တဘျီဘျီဒၣ်လဲာ်န့ၣ် ထဲပဝဲတဂၤဒၣ်လဲာ်န့ၣ် ပသးစူၤလီၤပသးတကဲဘၣ်အပတီၢ်န့ၣ် အိၣ်ဝဲဒၣ်န့ၣ် အဝဲပဘၣ်ပလီၢ်ပသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူတၢ်လဲၤခီဖျိအပူၤ ပကဒိၣ်ထီၣ်လၢနီၢ်ခိ, ပကဒိၣ်ထီၣ်လၢနီၢ်သး အဝဲကဘၣ်မ့ၢ်တၢ်လၢအလဲၤသဃဲၤဒၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီး ပမ့ၢ်ကွၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢပမ့ၢ်ကွၢ်လၢလံာ်လူၤကၣ်အပူၤ အဝဲမၤဂ့ၤတၢ်လံ, အဒိန့ၣ်ဘၣ် လၢလံာ်လူၤကၣ်အတၢ်မ့ၢ်တၢ်တီလၢ အဝဲမၤဘျါပှၤဆူးပှၤဆါလၢမုၢ်အိၣ်ဘှံးနံၤလံ, အဘူၣ်ဘီၣ်ချိၣ်န့ၣ် ဘူၣ်ဘျီၣ်ခိၣ်န့ၣ် တဲဝဲဒၣ် ဘၣ်မနုၤဃိလၢ မုၢ်အိၣ်ဘှံးနံၤမး နဘၣ်မၤတၢ်ဒ်အံၤလဲၣ်, နဘၣ်ကူစါယါဘျါတၢ်ဒ်အံၤလဲၣ်. ပှၤလၢဟဲကူစါယါဘျါအသး သုဝဲသ့ၣ်တခီန့ၣ် မုၢ်နံၤအဂၤတအိၣ်လၢၤ, လၢမုၢ်နံၤဒ်သိးအံၤမး သုဘၣ်ဟဲဧါ. ပမ့ၢ်ကွၢ်န့ၣ် ဘူၣ်ဘျီၣ်ခိၣ်အတၢ်ပာ်သးန့ၣ် အဝဲဒၣ်ဒီးပာ်ဒိၣ်ပာ်ကဲမုၢ်အိၣ်ဘှံးနံၤန့ၣ်နီၤ, မုၢ်အိၣ်ဘှံးနံၤန့ၣ် မ့ၢ်မုၢ်နံၤလၢအစီဆှံအဃိသတးဒီး တၢ်ဖံးတၢ်မၤအဂုၤအဂၤဒုဒီးမၤတဂ့ၤဘၣ်. ဘၣ်ဆၣ် တၢ်ကတိၤလၢကစၢ်ခရံာ်တဲဘၣ်ဝဲဒၣ် ဘူၣ်ဘျီၣ်ခိၣ်န့ၣ် ယကြိုက်ဘၣ်, ယကြိုက်တအားလီၤဘၣ်နီၤ, တဲဝဲဒၣ် ပှၤပာ်မၤပှၤအသးသ့ၣ်ဧၢ ဆိုတဲ့ဟာဘၣ်နီၤ, တဲဝဲဒၣ်တၢ်ကတိၤဖိဝဲန့ၣ် နပာ်မၤနသး အဒိန့ၣ် နဆၣ်ဖိကီၢ်ဖိ မ့ၢ်ဘၣ်ဒိ မ့ၢ်ကဲဒ်အံၤ နတမၤဂ့ၤအီၤ, နတကူစါအီၤ, တၢ်ကတိၤဖိလၢကစၢ်ခရံာ်က့ၤတဲဖိန့ၣ် မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်န့ၣ် ဟ့ၣ်က့ၤပှၤတၢ်ဂံၢ်တၢ်ဘါ ဒီးဟ့ၣ်က့ၤပှၤတၢ်မၤလိ လၢကစၢ်ခရံာ်အနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပှၤဖၤရံၤၡဲခိၣ်နၢ်သ့ၣ်တဖၣ် ဘူၣ်ဘျီၣ်ခိၣ်နၢ်သ့ၣ်တဖၣ် ပှၤမ့ၢ်တဲအီၤထဲလဲၣ်ထဲလဲၣ်, ပှၤမ့ၢ်မၤအီၤထဲလဲၣ်ထဲလဲၣ်, လၢပုၢ်ကိၣ်ယ့မ့ၢ်ဂ့ၤ, လၢတၢ်ကတိၤမ့ၢ်ဂ့ၤ, လၢတၢ်အီၣ်မ့ၢ်ဂ့ၤ, လၢတၢ်မၤမ့ၢ်ဂ့ၤန့ၣ် ကစၢ်ခရံာ်န့ၣ် မၤဝဲလၢတၢ်သးစူၤခဲလၢာ်ခဲဆ့အပူၤန့ၣ် အဝဲန့ၣ် ပထံၣ်ဘၣ်. အဃိသတးန့ၣ်ဒီး ကစၢ်ခရံာ်န့ၣ် တဲဘၣ်ပဝဲဒၣ်နၤယၤလၢတနံၤညါအံၤ အဂ့ၢ်ဒ်အံၤ, မၤလိတၢ်လၢယၤ, ယသးစူၤ, ဒီးယသးဆီၣ်လီၤယသးလီၤ. အဃိသတးန့ၣ် လံာ်တၢ်ကတိၤဒိ 22 အဆၢဖိ 4, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤ ဒီးတၢ်မူန့ၣ်လီၤ. အဃိသတးန့ၣ်ဒီး တၢ်သ့ၣ်တဖၣ်အံၤန့ၣ် မ်ကမ့ၢ်က့ၤ တဘျီဘျီန့ၣ် ပကဆိကမိၣ် အါ ပှၤတဂၤအံၤ ယသးစူၤ ယနှိမ့်ချလီၤယသး, အရမ်းနှိမ့်ချအံၤပေါ့နော်, ပှၤကညီဒ်န့ၣ် နမ့ၢ်သးစူၤန့ၣ် နမ့ၢ်နှိမ့်ချန့ၣ် အဝဲထံၣ်နၤလၢ နနုာ်နအါပေါ့, နသးတဆးဘၣ်ပေါ့. ဘၣ်ဆၣ်ဒၣ် ပှၤကညီအတၢ်ထံၣ်လီၤ. မ့မ့ၢ်ကစၢ်ယွၤအတၢ်ထံၣ်န့ၣ် အဝဲအံၤ နမ့ၢ်ခရံာ်ဖိတဂၤလၢအထီၣ်ဘးလၢကစၢ်ခရံာ် ပာ်နၤဖီတၢၣ်အသိး, ကစၢ်ခရံာ်မၤလိာ်တ့ၢ်နၤအသိး, နမူအီၤထီၣ်ဘးအဃိန့ၣ် ခရံာ်ကသးခုထဲလဲၣ်, ဒီးနကဘၣ်ဆိၣ်ဂ့ၤဆိၣ်ဝါလၢတၢ်ခူသူၣ်အပူၤထဲလဲၣ်န့ၣ် မၤကွၢ်လၢပတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. နမ့မ့ၢ်ပှၤလၢအသးစူၤတဂၤန့ၣ် နအိၣ်လၢတၢ်လီၢ်ဖဲလဲၣ်ဖဲလဲၣ်, နလဲၤတၢ်လၢဖဲလဲၣ်ဖဲလဲၣ်, နအီၣ်တၢ်လၢဖဲလဲၣ်ဖဲလဲၣ်, နရ့လၢပှၤဖဲလဲၣ်ဖဲလဲၣ်, ဖဲနအိၣ်တၢ်လီၢ်န့ၣ် အဝဲန့ၣ်ကမ့ၢ်တၢ်အမုာ်လၢနဂီၢ်, ဒီးကမ့ၢ်တၢ်လၢအဘၣ်လိာ်ဘၣ်စး, ဒီးနၤဒီးပှၤအါဂၤလၢနတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ခရံာ်အသးလၢအမ့ၢ်တၢ်သူၣ်စူၤသးစူၤ ဒီးတၢ်ဆီၣ်လီၤသး, ယွၤအသးလၢအမ့ၢ်တၢ်အဲၣ်တၢ်သးကညီၤ, တၢ်ပျၢ်တၢ်ကမၣ်, ဒီးတၢ်သးထီၣ်ကီအံၤန့ၣ် မ်ကမ့ၢ်ပဝဲနၤယၤကိးဂၤဒဲး ပတၢ်န့ၢ်သါလၢပကစိာ်မူအီၤလၢခါဆူမဲာ်ညါ လၢယွၤအလၤကအိၣ်ဖျါထီၣ်အဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပသရၣ်မုၣ်လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ပသရၣ်ဒိၣ်ဘါထုကဖၣ်တၢ်န့ၣ်လီၤ. ဒီးတနံၤညါအံၤန့ၣ် ပအိၣ်ဒီးပခရံာ်တၢ်အိၣ်ဖှိၣ် တၢ်ထုကဖၣ်ထးသွဲလၢပဒီပုၢ်ဝဲၢ်တဂၤဘၣ်တဂၤ လၢကနုာ်လီၤဘါထုကဖၣ်အဂီၢ်မ့ၢ်ဂ့ၤ, ဒီးဟါခီ 4 နၣ်ရံၣ် ပအိၣ်စ့ၢ်ကီးဒီးနွံဖးဖီ တၢ်ဘူၣ်တၢ်ဘါ အဃိဒီး မ့ၢ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသး, ဒီးလီၤဆီဒၣ်တၢ် ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ် ဒီးပဝဲၢ်မုၣ်မးတတဲာ် ခဲမုၢ်ဆ့ၣ်ကဝဲဒၣ်ကဘၣ်လဲၤအိၣ်လၢတၢ်ဆါဟံၣ်, ဒီးသ့ၣ်ညါဘၣ်လၢဟါခီန့ၣ် ကဘၣ်နုာ်လီၤဆူတၢ်ကွဲးတၢ်ကါလၢကဘၣ်အိၣ်ဖျဲၣ်ဆံးစၢ်ဝဲအဂီၢ်အဃိဒီး, ပလိၣ်ဘၣ်တၢ်ထုကဖၣ်လၢပဝဲၢ်မုၣ်မးတတဲာ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး သရၣ်မုၣ်အဖီထူစ့ၢ်ကီး မုၢ်ယဲၢ်နံၤ အဂီၤခီဖဲန့ၣ် အဝဲဒၣ်ကဘၣ်ကွဲး အိၣ်ဖျဲၣ်ဆံးစၢ်ဝဲဒၣ်အဖိဖိအဃိဒီး သ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးတၢ်ထုကဖၣ် ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ် လၢလၢပှဲၤပှဲၤဒုး ပသရၣ်ဒိၣ်အသ့ၣ်ညါဝဲစ့ၢ်ကီးန့ၣ်လီၤ. ဒီးဒ်ကစၢ်သးမုၢ်စီဆှံကတိၤတၢ်အသိးန့ၣ် ဆၢကတီၢ်နၣ်ရံၣ်ခဲအံၤ လဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးအဆိန့ၣ် ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်သကိးတၢ်ထုကဖၣ် အတၢ်သးဝံၣ်ထဲတဆၢဝံၤဒီး ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ သရၣ်ဒိၣ်စုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤလီၤ, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး လၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိ လၢအိၣ်လၢပၢ်စုထွဲ အဘၣ်ပၢ်ဧၢ, ပစံးဘျုးနၤဒိၣ်မးလီၤ. တမ့ၢ်လၢပဝဲသ့ၣ်တဖၣ် ပဘူၣ်ပတီၢ်ဂ့ၤ, ဒီးတမ့ၢ်စ့ၢ်ကီးလၢပတၢ်အိၣ်ဆူၣ်အိၣ်ချ့ဂ့ၤအဃိ, ပဝဲသ့ၣ်တဖၣ်ပအိၣ်မူဘၣ်ဘၣ်. မ့ၢ်ဒၣ်လၢကစၢ်ယွၤအဘျုး, ဒီးကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိ, ပအိၣ်မူဘၣ်ပဝဲ, ဒီးကစၢ်ယွၤအတၢ်တိာ် လၢပအိၣ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်ဒုးမ့ၢ်ဒၣ်, ပကမူဘၣ်လၢကစၢ်ယွၤအလၤကပီၤအဂီၢ်, ဒီးပာ်ဖျါထီၣ်ကစၢ်ယွၤအတၢ်မ့ၢ်တၢ်, ဒီးမုၢ်တနံၤ ပကက့ၤအိၣ်ဘၣ်လၢတၢ်လီၤထူလီၤယိာ်လၢကစၢ်ယွၤကတဲာ်ကတီၤန့ၢ်ပှၤအဂီၢ်လီၤ. ဒီးပကဘၣ်အိၣ်မူဒ်လဲၣ်, နကလုၢ်ကထါသိၣ်လိပှၤအါမံၤအါခါအကျါန့ၣ်, တနံၤညါအံၤကစၢ်အကလုၢ်ကထါ သိၣ်လိပဝဲသ့ၣ်တဖၣ် လၢပကလဲၤတၢ် လၢတၢ်သးစူၤန့ၣ်လီၤ. ကစၢ်သးဘိယွၤဧၢ, အခဲအံၤပှၤဂီၢ်မုၢ်သ့ၣ်တဖၣ် အ့န့ထီၣ်လံ. ပှၤဂီၢ်မုၢ်သ့ၣ်တဖၣ် ဘၣ်ယိၣ်ဘၣ်ဘီတၢ်သ့ထီၣ်လံ. အဂ့ၢ်ဒ်လဲၣ်, ပထံၣ်ဘၣ်ဝဲဒၣ်တၢ်ကစီၣ် ဟဲဝဲဒၣ်လၢ ထံကဒိၣ်လီၤ. ဘၣ်သုးလီၢ်သုးကျဲလီၤ. ပထံၣ်ဘၣ်ပှၤထီထီလီၤလီၤ သုးထီၣ်သုးလီၤ တၢ်ဘူၣ်တၢ်စၢၤသ့ၣ်တဖၣ်, ဒီးပထံၣ်ဘၣ်ဝဲဒၣ် တၢ်မၤအသး မဟါကၢၣ် မ့ၣ်အူအီၣ်ဝဲဒၣ်ဟံၣ်ခီဖျိလၢစိၤလၢာ်မ့ၣ်အူသ့ၣ်တဖၣ်အဃိ, သးသမူတဖျၢၣ်ဒၣ်လဲာ်လီၤမၢ်ဒံး, ဒီးပကွၢ်ကဒီးလၢယိၤကီၢ်ဖိဆံးဖိသ့ၣ်တဖၣ် ကလဲၤဝဲဒၣ်လ့ၣ်လၤယ့ခယံဒီး မ့ၣ်အူအီၣ်ကဒီးသိလ့ၣ်ဒီး ပှၤသံဝဲဒၣ်လၢအဂၤလၢဆံးဖိသၣ်သ့ၣ်တဖၣ်ခဲလၢာ်အံၤ, မ့ၢ်တၢ်တခါလၢတနံၤညါအံၤ တၢ်ကစီၣ်သ့ၣ်တဖၣ်လီၤ. နဖး နနၢ်ဟူ နသးတမုာ်နီတခါ, အဃိတနံၤညါအံၤ ပဝဲသ့ၣ်တဖၣ် တၢ်မၤအသး ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အံၤ ဒ်လၢထီၣ်ပှဲၤထီၣ်ဒၣ်ကစၢ်အကလုၢ်ကထါ တၢ်သ့ၣ်တဖၣ်အံၤကမၤအသးလီၤ. အဃိကစၢ်ဧၢ, တနံၤညါအံၤ ပဝဲလၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် တၢ်အမုာ် ဒီးတၢ်လၢတဆီတလဲဘၣ်အိၣ်တ့ၢ်ဒၣ်ကစၢ်ယွၤအကလုၢ်ကထါတခါ လၢပကသန့ၤပသးလၢအီၤလီၤ. အဃိတနံၤညါအံၤ ဒ်နကလုၢ်ကထါသိၣ်လိပှၤအသိး ပကပာ်သူၣ်ပာ်သး, နၢ်ဟူ, နၢ်ဟူအံၤတိၢ်န့ၢ်, တိၢ်န့ၢ်မူထွဲမၤထွဲ, လၢပကသးစူၤလၢတၢ်ပၢၢ်သူၣ်ပၢၢ်သးလၢတၢ်အီၣ်တၢ်အီ, ပကသးစူၤပၢၢ်သူၣ်ပၢၢ်သးလၢတၢ်စံးတၢ်ကတိၤ, ဒီးဒ်တနံၤညါအံၤကစၢ်ကလုၢ်ကထါသိၣ်လိပဝဲသ့ၣ်တဖၣ်အသိးန့ၣ်, ပကမ့ၢ်ပှၤလၢအခါထီၣ်ခီၣ်ကါ, ဒ်ကစၢ်ယွၤမၤလိာ်ပှၤအသိးန့ၣ်တက့ၢ်. ဆိၣ်ဂ့ၤဘၣ်ပသရၣ်မုၣ်မိၤၡ့အါ ဒ်မ့ၢ်ကစၢ်အဖိမုၣ်လၢဒိးပၢဒိးဆှၢသး ဒ်မ့ၢ်သပၢၤလၢဒိးသူသးအသိးန့ၣ် မၤပှဲၤအီၤ လၢနသးမုၢ်စီဆှံ, ဒီးဟ့ၣ်အီၤတၢ်အံၣ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးအီၤ လၢတၢ်အံးထွဲကွၢ်ထွဲပၢဆှၢဒုးဒီးဖိ, နကဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါ လၢဟဲခီဖျိသးလၢကစၢ်အအိၣ်ဃုာ်ဒီး ပဒ့ခွါသရၣ်ဟ့ၣ်သါ, ဆိၣ်ဂ့ၤဘၣ်အဝဲသ့ၣ်ဒီးမါ လၢနတၢ်သးခုကစီၣ်တၢ်ဖံးတၢ်မၤအပူၤ, ကဘၣ်ဘျုးဘၣ်ဆိၣ်ဂ့ၤပှဲၤအံၤပှဲၤဘါအိၣ်ဆူၣ်ချ့ဃုာ်ဒီးပိာ်မုၣ်ဖိလၢကစၢ်ယွၤဟ့ၣ်သါအီၤတကးဒံးဘၣ်, ဒူၣ်ဖိထၢဖိလၢဘၣ်ထွဲဒီးအီၤမိၢ်လၢမၠးမၠး အိၣ်ဒီး နလူသွေးကြောကျဉ်း တၢ်ဆူးတၢ်ဆါ ဘၣ်ထုကဖၣ်, ဒ်န့ၣ်အသိး လၢပသရၣ်ဟ့ၣ်သါဒူၣ်ဖိထၢဖိသ့ၣ်တဖၣ်စ့ၢ်ကီး နကဆိၣ်ဂ့ၤအီၤ, ဒီးတဂီၤညါအံၤ ပစံးဘျုးကစၢ်ယွၤလၢ ပပုၢ်ဒ့မုၣ်ထူထူဖီ ဆှၢပှၤလၢတၢ်သူၣ်ဝံၣ်သးဆၢကဲ ဒီးအိၣ်ဆူၣ်အိၣ်ချ့ထီၣ်အဃိ, ပသးခုလၢပအိၣ်ဒီးပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကရၤလီၤကစၢ်ကလုၢ်ကထါ ဒ်န့ၣ်အသိး ပအိၣ်စ့ၢ်ကီးဒီး ပဖိမုၣ်လၢဒိးန့ၢ်ပှၤတၢ်ဂီၤလၢတၢ်မၤသကိးတၢ်လီၤ. ပသးခု အဂ့ၢ်ဒ်လဲၣ်, ခရံာ်တၢ်အိၣ်ဖှိၣ်မ့ၢ်တၢ်မၤသကိးတၢ်လီၤ. အခံဆၢကတီၢ်ဒၣ်လဲာ် ပသးခုလၢပအိၣ်ဒီးပခိၣ်ပနၢ်, ပအိၣ်ဒီးကစၢ်အဖိမုၣ်ဖိခွါ ယွၤပှၤမၤသကိးတၢ် လၢသရိာ်စိမိၤပူၤမ့ၢ်ဂ့ၤ, လၢ Zoom meeting, Facebook Live Stream, YouTube လၢ Telegram လၢဘါထုကဖၣ်သကိးဒီးပှၤလီၤ. ကစၢ်ဧၢ, လၢပှၤအါဂၤအခၢၣ်စး ဒိးန့ၢ်ဘၣ်ယဲဒၣ်တၢ်အခွဲး လၢကကိးထီၣ်ဘၣ်တၢ်ဆူကစၢ်ယွၤအအိၣ်လီၤ. ဘၣ်ဆၣ်တမ့ၢ်ဘါထုကဖၣ်တဂၤဘၣ်. မ့မ့ၢ်ပပာ်ဖှိၣ်ထီၣ်သကိးပတၢ်နာ်အချံ လၢကထဲသိးတဘၣ်အချံဒီးသုးကွံာ် တနံၤညါအံၤ တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဆီၣ်သနံး တၢ်ဆူးတၢ်ဆါ တၢ်လီၤပျံၤလီၤဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ်လီၤ. တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢမ့ၢ်တၢ်ပာ်တီပာ်လိၤသး တၢ်ပာ်ထီၣ်ထီသး ဒ်န့ၣ်အသိးတၢ်ထိၣ်ပှၤဂၤ တၢ်ဂံၢ်စၢ်ဘါစၢ်ဒီးပဝဲ ဒ်န့ၣ်အသိးတၢ်လၢပဝဲသ့ၣ်တဖၣ် ပဘါထုကဖၣ်ဒၣ်လဲာ်တနီၤနီၤ တၢ်လၢအသးဒ့ဒီလၢအိၣ်လၢပပူၤ ဘၣ်ကမ့ၢ်ဧါ ဘၣ်ကန့ၢ်ဧါသ့ၣ်တဖၣ်ခဲလၢာ် တနံၤညါအံၤ ပအးလီၤပသးလၢကစၢ်ယွၤအမဲာ်ညါမျးကယၤပှဲၤပှဲၤ လၢပနီၢ်ကစၢ်ဒၣ်ဝဲမံတထီၣ်ဘးဘၣ်ဆၣ် တနံၤညါအံၤခီဖျိ လၢပှၤနစၢ်ဖိယ့ၣ်ၡူးခရံာ်အမံၤ ဒီးခီဖျိလၢကစၢ်လၢအိၣ်လၢပၢ်စုထွဲ လၢအဃ့န့ၢ်တၢ်လၢပဂီၢ် ပပာ်ဖှိၣ်ထီၣ်ဘၣ်ပသးဒီးအီၤလၢတနံၤညါအံၤ ပကမၤတၢ်လီၤလးသ့ၣ်တဖၣ်အဃိဒီး ကစၢ်ဧၢ, တနံၤညါအံၤတူၢ်လိာ်ပှၤဒ်နမဲာ်ပှၤဖိ ဒီးတူၢ်လိာ်ပတၢ်စံးဘျုးနၤ ဒီးတူၢ်လိာ်ပတၢ်ဃ့သကွံာ်ကညးကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသးန့ၣ်တက့ၢ်. ပသးခုလၢပအိၣ်ဒီးကစၢ်အဖိမုၣ်ဖိခွါ လၢတလါညါအံၤချုးန့ၢ်နံၣ်သးခုတၢ်စံးဘျုးစံးဖှိၣ်, ပအိၣ်ဒီးကစၢ်အဖိမုၣ်ဖိခွါလၢချုးန့ၢ်ဒၣ်နံၣ်သးခုလၢအမ့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကိးဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး, လၢချံးန့ၣ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးမ့ၢ်ဂ့ၤ, နံၣ်သးခုတၢ်စံးဘျုးသ့ၣ်တဖၣ်ကိးဒံနီၢ်ဂၤဒဲး, ဒီးပစံးဘျုးကစၢ်ယွၤဒိၣ်မးလၢတနံၤအံၤကစၢ်ယွၤဆှၢပှၤ ပနုာ်လီၤကဒီးလၢလါ October ပူၤခံသီတသီဒီး ပမ့ၢ်ကွၢ်တုၤကဒီးလၢနွံဖးဖီလံ. ပစံးဘျုးနၤလၢတနံၤအံၤပအိၣ်ဒီးတၢ်အိၣ်ဖှိၣ်တၢ်ထုကဖၣ်ထးသွဲ ဒီးတကးဒံးဘၣ်ပအိၣ်စ့ၢ်ကီးဒီး ပကစၢ်သးဘိယွၤဟါခီ, ပအိၣ်စ့ၢ်ကီးဒီး နွံဖးဖီတၢ်ဘူၣ်တၢ်ဘါ, ဒီးပသးခုလီၤ ကစၢ်သးဘိယွၤဧၢ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် မ့မ့ၢ်တၢ်ဘူၣ်တၢ်ဘါလၢအဘၣ်ကစၢ်ယွၤအသးန့ၣ် သိၣ်လိပှၤ, ပကဘါအီၤလၢမ့ၢ်သူၣ်လၢသးဒီးတၢ်မ့ၢ်တၢ်တီ, ဒီးပတၢ်သးစၢၢ်ဆၢဝဲဒၣ် လၢကစၢ်ယွၤပာ်မူဒံးပှၤအဆၢကတီၢ်န့ၣ် ပတၢ်သးစၢၢ်ဆၢကမ့ၢ်ဒၣ်ပကစၢ်ယွၤ ထဲတဂၤအါန့ၢ်ဒံးတၢ်အဂၤန့ၣ်တက့ၢ်. ပထံၣ်ဘၣ်လၢတၢ်မၤအသးတခါဒီးတခါအဖီခိၣ်န့ၣ် ပအဲၣ်ဒၣ်ဟီၣ်ခိၣ်အါန့ၢ်ဒံး ပအဲၣ်ကစၢ်ယွၤကဟဲက့ၤန့ၣ်လီၤ. အဃိကစၢ်ဧၢ, နကလုၢ်ကထါဒုးသိၣ်လိပှၤဆိးသီ အိၣ်ကတဲာ်ကတီၤသုသး, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲက့ၤလီၤ. အဃိတနံၤအံၤနသိၣ်လိပှၤလၢနကလုၢ်ကထါလံ. ပကသးဆူၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်တခါဂ့ၤတခါဂ့ၤအဖီခိၣ်, ဒီးအဒိၣ်ကတၢၢ်ပကသးဆူၣ်လၢပတၢ်လဲၤတၢ်ဒီးကစၢ်ယွၤအံၤန့ၣ်, ကစၢ်ယွၤတဆှၢကမၣ်ပှၤဘူး ပသ့ၣ်ညါဘၣ်ဆၣ်တဘျီလၢပအ့န့လၢတၢ်မၤအသးသ့ၣ်တဖၣ်အံၤအဃိ, တၢ်ဆီၣ်သနံးသ့ၣ်တဖၣ်အဃိဒီး, ကစၢ်ဧၢ, သးသ့ၣ်တဖၣ်အံၤလၢအတြီကစၢ်ယွၤတၢ်ဆိၣ်ဂ့ၤကျဲ မ့ၢ်အိၣ်ဒီးပှၤတြူာ်ကွံာ်န့ၢ်ပှၤခဲလၢာ်, ဒီးတနံၤအံၤပတၢ်အိၣ်လၢကစၢ်အမဲာ်ညါအံၤန့ၣ်, ပကထံၣ်ကစၢ်ယွၤဒ်မ့ၢ်ဒၣ် ပတလါမူပိာ်ခွါ, ပကထံၣ်ကစၢ်ယွၤဒ်အမ့ၢ်ဒၣ် ပှၤလၢအပှ့ၤက့ၤပှၤ, ဒီးပကစၢ်စ့ၢ်ကီးကထံၣ်ပှၤဒ်အမ့ၢ်ဝဲဒၣ်အတလါမူပိာ်မုၣ်, ဒီးအဝဲကထံၣ်ပှၤဒ်အမ့ၢ်ဒၣ်အဖိလၢပှ့ၤက့ၤအီၤလၢအအဲၣ်အီၤအသိးဒီး ပတၢ်ဘၣ်ထွဲလိာ်ပသးလၢတၢ်ထုကဖၣ်အံၤန့ၣ်, မ်ကမ့ၢ်တၢ်လၢအမုာ်ကတၢၢ်, ဒီးကမ့ၢ်စ့ၢ်ကီးဝဲဒၣ် တၢ်ကတိၤတၢ်ဒီးပှၤလၢပအဲၣ်အီၤကတၢၢ်လၢတလဲၤသဒၣ်ပတၢ်ထုကဖၣ်နီတဘျီအဃိန့ၣ် တနံၤအံၤလၢတၢ်သးတဖျၢၣ်ဃီ ပကပာ်ဖှိၣ်သကိးပသးဒီး ဂံၢ်လီၤပသး လၢတၢ်နာ်အဂၢၢ်ကျၢၤန့ၣ်တက့ၢ်. ကစၢ်ဧၢ, ပစံးဘျုးနၤဒိၣ်မး လၢပမ့တမ့ၢ်တၢ်နီတမံၤဘၣ်ဆၣ်, ပကိးထီၣ်ဘၣ်နၤလၢအၤဘါပၢ်ဧၢ, ဒီးပဝဲသ့ၣ်တဖၣ် ပမ့ၢ်ဘၣ်နဖိ, ပမ့ၢ်ဘၣ်နတံၤနသကိး, ပမ့ၢ်ဘၣ်ပှၤလုၢ်တၢ်အဒိၣ်, ဒီးပမ့ၢ်ယွၤအဖိလီၤ. နဒိလီၤစ့ၢ်ကီး ပမ့ၢ်ယွၤတဖၣ် လၢကစၢ်ယွၤအတၢ်ဒုးလၢဒုးပှဲၤပှၤအဃိန့ၣ်လီၤ. ကစၢ်သးဘိယွၤဧၢ, တနံၤအံၤပစံးဘျုးနၤဒိၣ်အါ လၢပအိၣ်ဒီး ကစၢ်အဖိမုၣ်ဖိခွါ ခိၣ်နၢ်လုၢ်ဒိၣ်ပှ့ၤဒိၣ် လၢကဲထီၣ်ဒိၣ်ထီၣ်ထီသ့ၣ်တဖၣ်ဒိၣ်မးန့ၣ်လီၤ. ကစၢ်ဧၢ, ပအိၣ်ဒီးအါန့ၢ်တဘိ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ဧၢ, အါတက့ၢ်ဒ်တမ့ၢ်ပှၤလၢအလီၤဖျဲၣ်လီၤဟိလၢတၢ်ဘူၣ်တၢ်ဘါလီၢ်နီတဘျီဘၣ်. မ့တမ့ၢ်လၢတၢ်ဆူးတၢ်ဆါ တၢ်ဂံၢ်တၢ်ဘါဆံးစၢ်အဃိန့ၣ်, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပထံၣ်ဘၣ်မၠါမိၢ်, နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ထီဘိဆၢဂ့ၤဆၢဝါအဖိအလံၤသ့ၣ်တဖၣ်လီၤ. နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဘၣ်ပူၤပူၤအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဖံဖျၢၣ်, ဘၣ်အိၣ်ကသံၣ်လီၤ. ဘၣ်ဆၣ်ကိးမုၢ်ဂီၤပထံၣ်ဘၣ် ညါဘဲ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပဖုစတဲထူပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပထံ 102 နကဆိၣ်ဂ့ၤအီၤ တကးဒံးဘၣ်ယွၤပကစၢ်သးဘိ, ပကွၢ်ကဒီးလၢ Zoom meeting ဝံၤပထံၣ်ဘၣ်ဒၣ် ပဖံပှဲၤဖီ, ပဆၢဂ့ၤအီၤလၢတၢ်ထုကဖၣ်လီၤ. အိၣ်ဒီး cholesterol, တၢ်ဆူးတၢ်ဆါဒ်မၤတံာ်တာ်အီၤ တမ့ၢ်ထဲဖံဘၣ် အိၣ်ဒီးအဖိမုၣ် Bradley မိၢ်ပထံၣ်ဘၣ်စ့ၢ်ကီးအီၤလၢဘါသကိးတၢ်ဒီးပှၤ အညါသ့ၣ်ဖီ, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘၣ်ဘျုးဘၣ်ဆိၣ်လၢနၤ ဒီးဟံၣ်ဖိဃီဖိဒူၣ်ဖိထၢဖိပှၤလၢအဘၣ်ထွဲလီၤခဲလၢာ် ပထံၣ်ဘၣ်စ့ၢ်ကီးဖုပီဒီးဖံအ့စံ ဒူၣ်ဖိထၢဖိမ့ၢ်ခိၣ်နၢ်ဒိၣ်ထီၣ်ထီသ့ၣ်တဖၣ်လၢကဲထီၣ်ဝဲဒၣ် ပှၤသ့ၣ်တဖၣ်လၢပကြၢးကွၢ်လိအီၤ လၢတၢ်မၤစၢၤမ့ၢ်ဂ့ၤ, လၢတၢ်အဲၣ်ယွၤပျံၤယွၤမ့ၢ်ဂ့ၤ, ဒီးအဒိၣ်ကတၢၢ် မ့ၢ်တၢ်ပှၤခိၣ်နၢ်သ့ၣ်တဖၣ်လၢဆီၣ်ဝဲဒၣ်ဖိလံၤသ့ၣ်တဖၣ်လၢကအဲၣ်မၤလိမၤဒိးတၢ် နကဆိၣ်ဂ့ၤအီၤ, ပအိၣ်စ့ၢ်ကီးဖုသရၣ်ဒိၣ်စိ ကစၢ်ဧၢ နဘါထုကဖၣ်လၢအဂီၢ်လီၤ. မ့ၢ်ခိၣ်နၢ်တဂၤလၢ ကစၢ်ယွၤသူအီၤဒိၣ်ဒိၣ်မုၢ်မုၢ် လၢတၢ်ကွဲးလံာ်ကွဲးလဲၢ် လၢတၢ်ဟ့ၣ်ခီဟ့ၣ်နီၤ တကးဒံးဘၣ်အိၣ်ဒီးတၢ်ဖံးတၢ်မၤအါမး, ဘၣ်ဆၣ်လၢတၢ်ရ့ဒီးကစၢ်ယွၤ ပတထံၣ်လီၤတူာ်လီၤကာ်နါစိၤဘၣ်. ဒီးပသးခုလၢအဝဲဒၣ်အိၣ်ဆူၣ်အိၣ်ချ့ ကလံၤတၢ်ဂံၢ်စၢ်ဘါစၢ်ဒုးအိၣ်, ဘၣ်ဆၣ်ကစၢ်ဧၢ အဝဲအိၣ်ဆူၣ်အိၣ်ချ့ ဖံးဘၣ်မၤဘၣ်ဒ်န့ၣ် တၢ်ဖံးတၢ်မၤဆှံအီၤ ဆှံဘၣ်စ့ၢ်ကီးန့ၣ် မၤသးဘိလၢအခီၣ်လ့ၢ်ခိၣ်ဆါပနၢ်ဟူလၢကိးညါလီၤတစဲးအဃိ ပသးခုတၢ်မၤလီၤဘၣ်ဆၣ်ကမၤသး ဆှံဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး မၤအဲၣ်ရူၢ်ဖီဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ပနီၢ် Jasper ဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ပတံၤဒီဘါထုကဖၣ်လၢတံၤဒီဒူၣ်ဖိထၢဖိလီၤ. မ့ၢ်ဒူၣ်ဖိထၢဖိလၢအဲၣ်ယွၤပျံၤယွၤဒိၣ်မး ဒီးတကးဒံးဘၣ်ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ဖံစ့လိာ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒံး တံၤဒီမံၤဝၤပိာ်မုၣ် နကဆှံအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်ဒီးဖံဖံလၢၢ်ထူဒီးဒူၣ်ဖိထၢဖိလီၤ. သးခုလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ထီဘိဟ့ၣ်ဂံၢ်ဘါပှၤ, ဘါထုကဖၣ်လၢပဂီၢ်အဃိ ပသးခုဒီးဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးတကးဒံးဘၣ် ဆိၣ်ဂ့ၤဘၣ်ဖိခွါစံး လၢအိၣ်ဒီးတၢ်ဂံၢ်စၢ်ဘါစၢ် နကဆှံအီၤန့ၣ်တက့ၢ်. ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဒီပုၢ်ဝဲၢ်အဲၣ်တၢ်မုာ်ဒီးဒူၣ်ဖိထၢဖိလီၤဆီ နကဆိၣ်ဂ့ၤမိၢ်သးပှၢ်, ပဒီပုၢ်ဝဲၢ်အဲၣ်တၢ်မူဒီးဒူၣ်ဖိထၢဖိ ကတူဒီးမၤစၢ်အဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဖံဖံလၢၢ်သီ နကဆှံအီၤတက့ၢ်. တၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ဆှံဒီးမၤစၢၤဘၣ်စ့ၢ်ကီးဒံး ဖံဖံဘှဲဖိဒီးဒူၣ်ဖိထၢဖိ နကဆှံအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးပကွၢ်ကဒီးလၢ Zoom meeting ပထံၣ်ဘၣ်စ့ၢ်ကီးဒၣ် ဖံဖံထူဂ့ၤဒီးဒူၣ်ဖိထၢဖိ နကဆှံအီၤ လီၤဆီဒၣ်တၢ်ကစၢ်သးဖိခွါဒိၣ် အဝဲဒၣ်လၢဘၣ်ဆူးဘၣ်ဆါန့ၣ် ကစၢ်ကမၤဘျါက့ၤအီၤ, ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးပတံၤ ပဖု Reverend စီၤဘီဒီးဒူၣ်ဖိထၢဖိ နကဆှံအီၤဖု အဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘၣ်က့ၤမဲာ်တကဲးဆၢကးသးအိၣ်ဝဲဒၣ် နကဆှံအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆၢဂ့ၤဘၣ်ဖံအ့ဖြ့ၣ်မိၢ်ဒီးဒူၣ်ဖိထၢဖိ နကဆှံအီၤ ဖံက့ၤအိၣ်လၢဖး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ပအိၣ်စ့ၢ်ကီးဒီး မၤ Cynthia William အမိၢ် ပဖံစံစ့ဘါထုကဖၣ်လၢအဂီၢ်လီၤ. 70 ဘျဲၣ်လံ အဝဲစ့ၢ်ကီးကစၢ်မၤကတနံၤ ပနၢ်ဟူဘၣ်လၢတၢ်ထုကဖၣ်အဂ့ၢ်အကျိၤလၢအဝဲဒၣ်အဆိၣ်ယိၤလၢအကိးညါတကထြၢန့ၣ် အတၢ်တဘၣ်လီၢ်ဘၣ်စးဘၣ်အဃိ ဘါထုကဖၣ်လၢအဝဲဒၣ်အဂီၢ် နကဆှံအီၤ, ပဆၢဂ့ၤဘၣ်စ့ၢ်ကီးပတံၤ LD နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးအမါသးဘိ နကဆှံအီၤ ဒ်န့ၣ်အသိး ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢပသရၣ်ဖီထူလူဒီးပသရၣ်အဲၣ်ပလဲဒူၣ်ဖိထၢဖိသ့ၣ်တဖၣ် နကဆှံအီၤ, အဝဲသ့ၣ်စ့ၢ်ကီးပထံၣ်ဘၣ်မ့ၢ်ပှၤလၢဟဲက့ၤသုးဘူးသး ဒီးပဝဲသ့ၣ်တဖၣ် လၢတၢ်ဒုးတၢ်ယၤသ့ၣ်တဖၣ် တၢ်ဆီၣ်သနံးအဃိ ဆိၣ်ဂ့ၤဘၣ်မိၢ်သးပှၢ်အိၣ် 103 နံၣ်လံဖံ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီး ကိးဆူၣ်ချ့ ဒီးဖိသ့ၣ်တဖၣ်လၢတၢ်အံးထွဲကွၢ်ထွဲမိၢ်အံၤစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပကွၢ်တၢ်သးကညီၤဆူနၤ ဘါထုကဖၣ်လၢဖံဖှံ မ့ၢ်ပှၤလၢအဲၣ်နၤသးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤအီၤ ဒ်န့ၣ်ဖံဖံခါရံၣ်ဖိ ပဆၢဂ့ၤလၢတၢ်ထုကဖၣ် ဒ်န့ၣ်အသိးဘါထုကဖၣ်စ့ၢ်ကီးလၢ ပဖံဘဲ ပထံၣ်ဘၣ်ဖိမုၣ်သရၣ်မုၣ်ဘါသကိးတၢ်တပှၤကိးမုၢ်အီၤ နကဆိၣ်ဂ့ၤဘၣ်ဖံ လၢသးပှၢ်ဆၢကတီၢ်မဲာ်ချံမ့ၢ်တထံၣ်ဟးမ့ၢ်တသ့ဘၣ်ဆၣ် နကဆိၣ်ဂ့ၤအီၤ ဒ်န့ၣ်အသိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံဖံသီထူ နကဆိၣ်ဂ့ၤအီၤ 80 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိနၤ ဖံခရံမ့ၢ် ဘါထုကဖၣ်လၢဖံရ့ခါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖုမၤမၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ အိၣ်ဆူၣ်အိၣ်ချ့ ဖု Isaac နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးမၤမုၢ်စိအမိၢ် လၢသးပှၢ်ဆၢကတီၢ်ဆိၣ်ဂ့ၤအီၤ တကးဒံးဘၣ်ဘါထုကဖၣ်စ့ၢ်ကီး ပညါဒါအဲၣ်စိ ကိးဆူၣ်ချ့ထီၣ်က့ၤဂ့ၤဘၣ်ပှဲၤပှဲၤဘၣ် မၤတၢ်မူအမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ ယွၤတၢ်ဂံၢ်တၢ်ဘါခီဖျိသးလၢနၤတကးဒံးဘၣ် ယွၤပကစၢ် ဘါထုကဖၣ်ဖံ Louis ဒီးဒူၣ်ဖိထၢဖိသ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤ ဖံစၢ်ဒီးဒူၣ်ဖိထၢဖိဆိၣ်ဂ့ၤအီၤ ဖံမဲဒီးဒူၣ်ဖိထၢဖိဘါထုကဖၣ် ဖံမိၢ်ကၠံဒီးဒူၣ်ဖိထၢဖိနကဆိၣ်ဂ့ၤအီၤ ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီးသုးက့သးပှၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ကစၢ်ဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖုဖိကစၢၢ်ပာ်ဒီးဒူၣ်ဖိထၢဖိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဖုဝဲဒၣ်အိၣ်ဒီးဆံးစ့း ဘါထုကဖၣ်လီၤ. ပထံၣ်ဘၣ်သုးက့သးပှၢ်သ့ၣ်တဖၣ်အါတက့ၢ်လၢပသ့ၣ်ညါအီၤလၢပခိၣ်ပဃၢၤတနီၤ ဖုစၢ်တ့ၢ် ဒ်န့ၣ်အသိးကစၢ်ဒၣ်ဘါထုကဖၣ် လၢပအိၣ်စ့ၢ်ကီးဒီး ပပဒ့ခွါ ပှၤလုၢ်ကွံာ်အဖု အိၣ်ဒီးဆံးစ့းတၢ်ဆူးတၢ်ဆါ ဒ်န့ၣ်အသိးဘါထုကဖၣ်စ့ၢ်ကီးလၢပအိၣ်ဒီးန့ၢ်တၢ်ဂ့ၤအဖုလၢအိၣ်ဒီးဆံးစ့းတၢ်ဆူးတၢ်ဆါ ဒ်သရၣ်သးဒံအိၣ်ဒီးဆံးစ့းတၢ်ဆူးတၢ်ဆါ ဘါထုကဖၣ်လၢကစၢ်နကမၤဘျါက့ၤအီၤ ဒီးပှၤမၤဘျါက့ၤသ့ဒ်မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီး ဖံဆါဘါထုကဖၣ်လၢအဂီၢ်လီၤ. ဖံဆါဒ် 94 နံၣ် အိၣ်ဆူၣ်အိၣ်ချ့လဲၤထီၣ်က့ၤလီၤ တဘျီဒုးကိးဒၣ်မံသးမၤသးလၢတၢ် အသးမိၢ်ဃံးသးတဘီဘီ ဘါထုကဖၣ်လၢအဂီၢ် နကဆှၢအီၤ, ဃုာ်ဒီးအပုၢ်ပိာ်မုၣ်လၢအမ့ၢ်ဖံဝါ, ပှၤဒ်မဲာ်ထံတထံၣ်တၢ်ဘၣ် နကဆှၢအီၤ, ဒီးအဝဲဒီပုၢ်ဝဲၢ်သၢဂၤလၢနကဆှၢအီၤ, ဖံဘျူးမ့ၢ်ဘါထုကဖၣ်လၢအဂီၢ်လီၤ. 82 နံၣ်လံ ခီၣ်လ့ၢ်ခီၣ်ဆါ ကစၢ်ကမၤဘျါက့ၤအီၤ, ဃုာ်ဒီးဖံမ့ရံ လၢအမ့ၢ်ခိၣ်တၢ်မူအမိၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ဖံမူကၠိ နကဟဲအီၤတၢ်ဂံၢ်တၢ်ဘါ 88 နံၣ်လံ, အိၣ်ဒီးကလံၤတၢ်ဂံၢ်စၢ်ဘါစၢ်ဖိလၢအံးထွဲကွၢ်ထွဲ နကဆှၢအီၤ, ဆိၣ်ဂ့ၤဘၣ်စ့ၢ်ကီးဒ်အဖုသးရဘီပၢ် နကဟဲအီၤတၢ်ဂံၢ်တၢ်ဘါ ခီဖျိသး 90 ဘျဲၣ်လံ, ကစၢ်သးဘၣ်ဖုအဝဲအိၣ်ဆူၣ်အိၣ်ချ့ဟဲတုၤထီဘိလီၤ. ဒီးကဲထီၣ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢပဝဲသ့ၣ်တဖၣ်ပှၤဟီၣ်ခိၣ်ဘါထုကဖၣ်လၢအဖုကအိၣ်ဆူၣ်အိၣ်ချ့, ဒ်န့ၣ်အသိးယွၤပကစၢ်ဧၢ ပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးအန့ၣ်မူမူ အန့ၣ်မ့ရံ နကဆိၣ်ဂ့ၤဝဲသ့ၣ်တဖၣ်, အန့ၣ်မ့ရံ 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်လၢညါသရၣ်မုၣ်အ့ဆၢ နကဟဲအီၤတၢ်ဂံၢ်တၢ်ဘါ, ဘၣ်လဲၤခီဖျိစံးဆၢသူၣ်ဆၢလီၤ, ဘၣ်ဆၣ်ဝဲကတီၤသးဒိၣ်မးလီၤ ကအိၣ်ဆူၣ်အိၣ်ချ့ဃုာ်ဒီး လၢပညါဟံၣ် ပအိၣ်စ့ၢ်ကီးဒီးဖုသရၣ်မၤကူး ဖုဒုး 90 ဘျဲၣ်ဃာ်လံ ဘါထုကဖၣ်လၢအဝဲဒၣ် နကဟဲအီၤတၢ်ဂံၢ်တၢ်ဘါ, အိၣ်ဒီးအသူၣ်တၢ်ဂံၢ်စၢ်ဘါစၢ်လီၤ. အိၣ်လၢလီၢ်မံခိၣ်လီၤ. ဖံသရၣ်မုၣ်ဖီဘီရှဲလၢအံးထွဲကွၢ်ထွဲစ့ၢ်ကီး 83 နံၣ်လၢ 84 လံ, နကဟဲအီၤတၢ်ဂံၢ်တၢ်ဘါတကးဒံးဘၣ် ယွၤပကစၢ်ဧၢ, ပဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံမူမိၢ် ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ မ့ၢ်မိၢ်တဂၤလၢဘိၣ်ဘံဖိသ့ၣ်တဖၣ်တၢ်ထုကဖၣ် ဆိၣ်ဂ့ၤအီၤ ဃုာ်ဒီးပတံၤသရၣ်ဒိၣ်ဆၣ်မူ အိၣ်ဒီးသူၣ်တၢ်ဂံၢ်စၢ်ဘါစၢ် ကစၢ်ကတဲာ်ကတီၤတၢ်စ့ၢ်အမါလၢအိၣ်ဒီးခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤ, ပဆိၣ်ဂ့ၤဘၣ်စ့ၢ်ကီးဒ်မၤဆၢခုၣ်အဝါ ကစၢ်ကဟဲအီၤတၢ်ဂံၢ်တၢ်ဘါ ဒီးကအိၣ်ဆူၣ်အိၣ်ချ့ဒီးမံကန့ၢ်တၢ်ဘၣ်လီၤဘၣ်စးခဲလၢာ်ကမၤသး, ပဆိၣ်ဂ့ၤဘၣ်ညါအထံကီၢ်မိၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤအညါ မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢကစၢ်ယွၤဆိၣ်ဂ့ၤအီၤ ဒ်နဆိၣ်ဂ့ၤတ့ၢ်လံအီၤအသိးကစၢ်ဧၢ, တၢ်ဖံးတၢ်မၤလၢစုထံၣ်န့ၣ် ကစၢ်ကဆိၣ်ဂ့ၤဒီးဖိလံၤလၢဘၣ်ထွဲဒီးအီၤအဒိၣ်ကတၢၢ်သွံၣ်ထီၣ်တၢ်ဆူးတၢ်ဆါ လၢမၤတ့ၢ်ကစၢ်ကမၤဘျါက့ၤ ဖံမ့ရံဘါသကိးတၢ်ဒီးပှၤလီၤ. ကစၢ်သးညါသးဒူမိၢ် နကဟဲအီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့အဝဲစ့ၢ်ကီးအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါလၢမၤတံာ်တာ်အီၤန့ၣ်လီၤ. ပဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤတဝါလ့ပၢ် ဘါထုကဖၣ်လၢအဂီၢ်, အဝဲအိၣ်ဒီးတၢ်သးသူၣ်တၢ်ဆူးတၢ်ဆါတခါ ဘါထုကဖၣ်လီၤ. ကစၢ်သးအိၣ်ဝဲဒၣ်အိၣ်ဒၣ်တၢ်တဂၤလီၤ. ဖိလၢအံးထွဲကွၢ်ထွဲအီၤသ့ၣ်တဖၣ် နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်ပသရၣ်စၣ်စံအပၢ် အဝဲစ့ၢ်ကီးအိၣ်ဒီးတၢ်သးသူၣ်ဘၣ်ယိၣ်တၢ် ဟးဆိကမိၣ်ပျံၤတၢ်, အဃိကစၢ်ဧၢ အဝဲဒၣ်အိၣ်လၢ 74 ကနုာ်လီၤလၢ 75 လံ ကစၢ်နဘါထုကဖၣ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဃုာ်ဒီးကလံၤတၢ်မၤတံာ်တာ်အီၤ, ကစၢ်နကမၤဘျါက့ၤအီၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤတကးဒံးဘၣ်ဖိ လၢအံးထွဲကွၢ်ထွဲအီၤသ့ၣ်တဖၣ်ဆိၣ်ဂ့ၤအီၤ လီၤဆီအဖိမုၣ်လၢအံးထွဲကွၢ်ထွဲအီၤစ့ၢ်ကီး, နကဟဲအီၤတၢ်အိၣ်ဆူၣ်အိၣ်ချ့ ဃုာ်ဒီးပသရၣ်စၣ်စံစ့ၢ်ကီး, ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ယွၤပကစၢ်အဖိခွါဖိ လီၤဆီဒၣ်တၢ် blessing ကစၢ်အဝဲဒၣ်ခးဆါ, ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ်ဖိဒိၣ်ခွါလၢမ့ၢ်ထူထူဝါ ပနၢ်ဟူဘၣ်မၤကလၢဘၣ်ဒိလၢဂုၢ်သ့ၣ်, တၢ်ဘၣ်လီၤဘၣ်စးခဲလၢာ်ကမၤက့ၤသးဒီးကဘျါက့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး, ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ် နကဆိၣ်ဂ့ၤဘၣ်ပတ့တအိၣ်ဖုဖံသ့ၣ်တဖၣ်သးပှၢ်လံ အဝဲသ့ၣ်နလဲၤအိၣ်သကိးပျီမးပျီ ကတိၤတၢ်ဖးဒိၣ် နမံကတိၤနဘၣ်ကတိၤဖးဒိၣ်, ဒီးဘျီဘျီကစၢ်သးဘိယွၤဧၢ, အဝဲသ့ၣ်တဖၣ် မ့ၢ်ဘါယွၤန့ၣ် ပကွၢ်ပျီမး အိၣ်လၢတၢ်မဲာ်ညါဒီပုၢ်ဝဲၢ်သ့ၣ်တဖၣ်, ကစၢ်ဧၢ နကဆိၣ်ဂ့ၤ 80 ဘျဲၣ်ကိးဂၤဒဲးလံ ဆိၣ်ဂ့ၤဘၣ်စ့ၢ်ကီးဒံးသရၣ်မုၣ် Nelson ပၢ်လၢအိၣ်ဒီးအသွံၣ်ကျိၤအံၤ နကဆိၣ်ဂ့ၤအီၤ န့ၣ်သိးယွၤပကစၢ်ဘါထုကဖၣ်စ့ၢ်ကီး, ညါဖီလူၤသ့မိၢ်, ကစၢ်သးဘိယွၤ နကဆိၣ်ဂ့ၤဘၣ်အမိၢ်သးပှၢ်, ဖံ နကဆိၣ်ဂ့ၤအီၤ နကဟဲအီၤတၢ်ဂံၢ်တၢ်ဘါ ခီဖျိသးနၢ်ဃုာ်ဒီးညါဖီလူၤသ့မိၢ်စ့ၢ်ကီး အဝဲဒၣ်ဘၣ်သရီဝဲဒၣ်ကသံၣ်တလါတဘျီလၢအမ့ၢ်ဒၣ်ကလံၤတၢ်ဂံၢ်တၢ်ဘါ, မၤဝါစၢ်စ့ၢ်ကီးဘၣ်အိၣ်ကလံၤကသံၣ်ကသီ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးမၤပိအပၢ်လၢအနၢ်ကလံၤထီၣ် နကဆိၣ်ဂ့ၤအီၤ, မၤထူဖီဒိၣ်အပၢ်လၢအနၢ်ကလံၤထီၣ် နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံတီကလုၢ်ထူဖံလၢအစုခုၣ်ခီၣ်ခုၣ် နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ, ဘါထုကဖၣ်စ့ၢ်ကီးလၢပအိၣ်ဒီးပတံၤလူၢ်မီၢ်လၢကီၢ်လ့ၢ်ခိၣ်ဆါ ဖုအိၣ် 81 နံၣ်လံ နကဆိၣ်ဂ့ၤအီၤ, ဒ်န့ၣ်အသိး ကစၢ်အိၣ်ဆိၣ်တံၤယူနံၣ်အဖီပၢ် နကဆိၣ်ဂ့ၤအီၤ, တံၤဒဲမုၢ်တံၤအမံၤပှၢ်ပိာ်မုၣ် နကဆိၣ်ဂ့ၤအီၤ, တကးဒံးဘၣ်ဆိၣ်ဂ့ၤတံၤအ့ၣ်ဒရူပၢ် 82 လံ နကဆိၣ်ဂ့ၤညါအ့ၣ်ဒရူမိၢ် နကဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ ဒီးဆိၣ်ဂ့ၤဘၣ်စ့ၢ်ကီးဒ်ညါစၢဖီမိၢ်ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် တၢ်ဂံၢ်စၢ်ဘါစၢ်လၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤဃုာ်ဒီးကီၢ်မံၤမိၢ်လၢသးပှၢ်ဆၢကတီၢ်, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးညါမိၢ်ပှၢ်မိၢ် တံၤမိၢ်ပှၢ်ပၢ် နကဆိၣ်ဂ့ၤအီၤသးပှၢ်လံ ကစၢ်သးဟ့ၣ်အီၤတၢ်ဂံၢ်တၢ်ဘါလီၤဆီ ဘါထုကဖၣ်လၢအလံၤဖိလၢအမ့ၢ်နီၢ်ဘျုးစ့ အဝဲဒၣ်ဒ်အက့ဟဲက့ၤလံ အိၣ်ဒီးသးတၢ်ဂံၢ်စၢ်ဘါစၢ် ဘၣ်အိၣ်ကသံၣ် က့ၤလဲၤတုၤလၢပတံၤသရၣ်ဒိၣ်စၢ်ကပီၤထူဟံၣ် နကဆိၣ်ဂ့ၤအီၤဒီးကစၢ်ဧၢ နကဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ဒီးတၢ်ဘၣ်လီၤဘၣ်စးကမၤက့ၤသး, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးစၢဖှိၣ်အမိၢ်, ဘါထုကဖၣ်ဖံအမုၢ်မိၢ်ဂီၤ, နကဆိၣ်ဂ့ၤဘၣ်စ့ၢ်ကီးသရၣ်ကန့ၢ်လံာ်စ့အမိၢ်လၢဘါသကိးတၢ်ဒီးပှၤကိးမုၢ်ဂီၤ, နကဆိၣ်ဂ့ၤသရၣ်ဆါအမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ဘၣ်မုာ်ဆံးမုာ်ဝါပိာ်မုၣ်ဘါထုကဖၣ်လၢအဂီၢ်လီၤ, နကဆိၣ်ဂ့ၤအီၤန့ၣ်တက့ၢ်. လီၤဆီဒၣ်တၢ်ဘၣ်မုာ်ဆံးအဝဲဒၣ်အဟုးအသးစ့ၢ်ကီးလီၤ. ဒီးလၢအဝဲဒၣ်အဒၢလီၤပူၤန့ၣ်အိၣ်ဒီးယံာ်အ့ၣ်အဃိ ဘါထုကဖၣ်လၢကစၢ်ကမၤဘျါက့ၤ, ဒီးကစၢ်ဧၢ, တုၤအဝဲဒၣ်အိၣ်ဖျဲၣ်ဒီးတၢ်ကီတၢ်ခဲသုတအိၣ်နီတမံၤဒီး ဘါထုကဖၣ်ဘိၣ်ဘံလီၤပကစၢ်ယွၤ မ့ၢ်သ့တၢ်လၢာ်ကစၢ်ယွၤအဃိန့ၣ် ကစၢ်ဧၢ တနံၤအံၤန့ၣ် တၢ်လၢကစၢ်ယွၤမၤတသ့တအိၣ်နီတခါဘၣ်, အိၣ်ဒၣ်ပဝဲသ့ၣ်တဖၣ်တဘျီဘျီပဘါထုကဖၣ်ဒၣ်လဲာ် တသ့ဘၣ်လၢတၢ်ဆူးတၢ်ဆါတနီၤ လၢပကိးမံၤဒၣ်လဲာ်တဘၣ်ဘၣ်, ဘၣ်ဆၣ်ကစၢ်ယွၤတသ့တအိၣ်နီတခါဘၣ်အဃိတၢ်ဘျုးလီၤ. ဒီပုၢ်ဝဲၢ်မနိၣ်ရ့, သရၣ်မနိၣ်ရ့ဘါသကိးတၢ်ဒီးပှၤလီၤ. မၤမုၢ်လၢ်ပှဲၤဘါသကိးတၢ်ဒီးပှၤလီၤ. မၤတၢ်မုၢ်လၢ်ပှဲၤမူဘါသကိးတၢ်ဒီးပှၤလီၤ. အဝဲသ့ၣ်တဖၣ်စ့ၢ်ကီး လၢဒၢလီၤပူၤအိၣ်ဒီးယံာ်အ့ၣ်တနီၤ, အိၣ်ဒီးတၢ်အချံသ့ၣ်တဖၣ်တနီၤ ဘါထုကဖၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်အဝဲသ့ၣ်တဖၣ်စ့ၢ်ကီးကဒိးန့ၢ်တၢ်ဆိၣ်ဂ့ၤ လၢတနံၤအံၤမ့ၢ်ဒၣ်တၢ်ဘျါက့ၤ မုၢ်နံၤလၢကစၢ်မၤဘျါက့ၤအီၤ တမ့ၢ်လၢပဃိဘၣ်, ခီဖျိလၢပဘါထုကဖၣ်အဃိဒီးကစၢ်ယွၤကမၤတၢ်လီၤ. ဘၣ်ဆၣ်တမ့ၢ်လၢပဝဲသ့ၣ်တဖၣ်ပဃိနီတခါဘၣ်, တၢ်လၤကပီၤခဲလၢာ်မ့ၢ်ယွၤအတၢ် ကြၢးဒီးကစၢ်ယွၤ ဖဲတၢ်လၤကပီၤခဲလၢာ်လၢယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပတၢ်ပှၤပၢၤလီၢ်ဆ့ၣ်နီၤလီၤ. အဝဲဒၣ်အသွံၣ်ပံးဘါထုကဖၣ်လၢအဝဲဒၣ်အဂီၢ် စးသးတဘျီဘျီဒီး ဟဲတုၤကိးမုၢ်အီၤလၢအိၣ်မံဆူၣ်န့ၣ်, ဘၣ်ဆၣ်တဘျီဘျီ တၢ်ဆူးတၢ်ဆါမ့ၢ်မၤတံာ်တာ် အဝဲဒၣ်အိၣ်တမုာ်ကီးအဃိ ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်စ့ၢ်ကီးလၢ ပဖုလဲမူလၢအိၣ်လၢမၤတိၢ်တိၢ်ယံာ် အဝဲဒၣ်စ့ၢ်ကီး 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ဘါထုကဖၣ်စ့ၢ်ကီးလၢသရၣ်မုၣ်ထံမူအမိၢ်သးပှၢ် ဖံသၣ်စ့ၣ်, ဘါထုကဖၣ်လၢအဂီၢ်လီၤ. လီၤဃံၤဒီးဘၣ်ဒိဘၣ်ထံးတဆံးတက့ၢ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ် ဖံစ့ၢ်ကီး 90 ဘျဲၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်စ့ၢ်ကီး လၢဖံဖဲထူမိၢ် ဝဲစ့ၢ်ကီး 80 ဘျဲၣ်လံ, ဘၣ်တြီဃာ်ဆူလၢစတံတခါအံၤ ကစၢ်ကမၤဘျါက့ၤတၢ်ဘၣ်လီၤ ကစၢ်ကမၤသး, ဘါထုကဖၣ်လၢဖုစီၤရ့, ကစၢ်ဧၢ ဖု 80 ဘျဲၣ်လံ အဝဲဒၣ်ပသိၣ်ပူၤထံအိၣ် ဘါထုကဖၣ် ကစၢ်ကမၤဘျါက့ၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်သဲမၤအမိၢ် 88 နံၣ်လံ ဖံနကဆိၣ်ဂ့ၤအီၤ ဃုာ်ဒီးသရၣ်မုၣ်သဲမၤ အဝဲဒၣ်ဘၣ်ဆဲဝဲဒၣ် chemo ခီဖျိလၢတၢ်ဆူးတၢ်ဆါလၢ cancer အဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သီဖိဖုဖံ အဖုဒီးအဖံခွံဂၤလၢာ် ကစၢ်အိၣ် 90 ဘျဲၣ်လံ ဒီးဘါထုကဖၣ်လၢအဖုဖံခံဂၤလၢာ် ကစၢ်သးဝဲသ့ၣ်သးပ့ၤနီၣ်အသး အဃိဖိမုၣ်လၢအံးထွဲကွၢ်ထွဲဖံကလး နကဆိၣ်ဂ့ၤအီၤ နကဟ့ၣ်အီၤတၢ်သးစူၤ နကဟ့ၣ်အီၤတၢ်ဂံၢ်တၢ်ဘါ လၢတၢ်အံးထွဲကွၢ်ထွဲမိၢ်ပၢ်ခံဂၤန့ၣ် ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢသရၣ်မုၣ်စံးစံးကၠီၤအမိၢ်ပၢ် အဖုစ့ၢ်ကီး 96 နံၣ်လံ ဘၣ်ဆၣ်ဘၣ်တုၤကိးမုၢ်ဒဲးအနွံလီၤ သးခု ဒီးပဝဲဒၣ်လဲာ်ကစၢ်ပကွၢ်တဘျီဘျီသးပှၢ်န့ၣ်တဟါအီၤ အဃိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢအဖုဒီးဖံဘၣ်ဆိၣ်လၢနၤ ဒီးဆိၣ်ဂ့ၤဘၣ်စ့ၢ်ကီးဒ် ပဖုပတံၤဘုစဲးအမိၢ်ပၢ် 80 ဘျဲၣ်လံ အဝဲခွဲးဒၣ်ကဲလဲၤဒၣ်ကဲကဲဃိ ဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီး တံၤသကိးဖးဝ့ၢ်ဖိလီၤ. စးသးဝဲအိၣ်လၢလီၢ်မံခိၣ် 5 နံၣ်လံ ခီဖျိကလံၤမၤတံာ်တာ်အီၤ မါလၢအံးထွဲကွၢ်ထွဲ နကဆိၣ်ဂ့ၤအီၤဖိခံဂၤ အိၣ်ဒီးတၢ်နုာ်လီၤနၤလီၤအဃိပသးခု အတံၤလုၢ်ကပၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. သးပှၢ်လံ ကစၢ်သးဝဲသ့ၣ်ထံၣ်အိၣ်ဒီဖိမိၢ်ပၢ်ခံဂၤလီၤ. ဒီးတၢ်ဆူးတၢ်ဆါလၢမၤတံာ်တာ်အီၤလၢအမ့ၢ်တၢ်အဆၢအါနဲတခါအံၤ ဘါထုကဖၣ်ကစၢ်ကမၤဘျါက့ၤဒီးကအိၣ်ဆူၣ်အိၣ်ချ့ထီၣ်က့ၤ ဒီးဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးအါန့ၢ်အါရှါလၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ ကစၢ်ဧၢ တနံၤညါအံၤ ပကမ့ၢ်ပှၤလၢလံာ်စီဆှံပူၤပှၤလွံၢ်ဂၤလၢဟဲယီၣ်ထီၣ်အဝဲသ့ၣ်တဖၣ်ဟးတသ့ဘၣ်. ဘၣ်ဆၣ်ကစၢ်ဧၢ တနံၤညါအံၤ ပဟဲစိာ်လၢဝဲကစၢ်မဲာ်ညါ လၢကစၢ်အလၤကပီၤကအိၣ်ဖျါထီၣ်ဒီး တနံၤညါအံၤ ပတၢ်နာ်သ့ၣ်တဖၣ်အံၤ သုးကွံာ်တၢ်ဆူးတၢ်ဆါကစၢၢ်ကသ့ကွံာ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤပူပူၤဟံၣ်ဖံသးပှၢ်တဂၤ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးဖံအမလ့ၣ်ဖံ ဘါထုကဖၣ်လၢအဂီၢ်လီၤ နကဆိၣ်ဂ့ၤအီၤ ဖံအမလ့ၣ်ဖံဒ်သးပ့ၤနီၣ်သးတဘျီတဘျီ ဘၣ်ဆၣ်အဝဲၢ်ခွါလၢဖုစီၤဖီဘါယွၤတုၤကိးမုၢ်နံၤ 92 နံၣ်လံ နကဆိၣ်ဂ့ၤဘၣ်စ့ၢ်ကီး မၤအံၤနၤအမိၢ်ပၢ်ခံဂၤလၢကဘၣ်ဘၣ်ဆိၣ်လၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ထံလုၢ်ဘိဒီးအမိၢ်သးပှၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတၢ်ဖိမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ကစၢ်ဘါထုကဖၣ်စ့ၢ်ကီး ညါစံးဘၣ်မိၢ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢဘၣ်ဆၣ်သးဖှံ နကဆိၣ်ဂ့ၤဘၣ်စ့ၢ်ကီးဒ်အဒိၣ်မုၢ်လၢအမ့ၢ်ဒၣ်မၤမါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး ပဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါထံဖီ ဘါထုကဖၣ်လၢအဂီၢ်လီၤ. ကစၢ်သးဝဲအဝဲဒၣ်ဘၣ်ထီဃာ်အသးလၢစဲး ဒီးအဝဲဒၣ်သးပှၢ်လံ ဘၣ်လၢပျၢ်သးလၢဝ့ၢ်တကူၣ်ထီဘိလီၤ. ဆိၣ်ဂ့ၤဘၣ်စ့ၢ်ကီးဒ် အပုၢ်ပိာ်မုၣ်လၢအိၣ်ဒီးကလံၤတၢ်မၤတံာ်တာ် ဘါထုကဖၣ်လၢကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးကစၢ်ဘါထုကဖၣ်စ့ၢ်ကီးလၢပသရၣ်မုၣ်အဲၣ်ဖီထူ အမံၤပှၢ်ပိာ်ခွါကထူၣ်ဖျဲးထီၣ်က့ၤ ဘၣ်လီၤဘၣ်စးပူၤဖျဲးဒီးတၢ်ဒ့ၣ်ကူၣ်ကမၣ်အဂီၢ်သ့ၣ်တဖၣ် ဆိၣ်ဂ့ၤဘၣ်သရၣ်မုၣ်အဲၣ်ဖီထူ အမံၤပှၢ်ပိာ်မုၣ် နကဆိၣ်ဂ့ၤအီၤ ကအိၣ်ဆူၣ်အိၣ်ချ့ အမိၢ်စ့ၢ်ကီး နကဆိၣ်ဂ့ၤဒီးသရၣ်မုၣ်အဲၣ်ဖီထူ ပသ့ၣ်ညါတနွံညါအံၤလီၤ. အဝဲဒၣ် ခီဖျိလၢအထံဒၢအါအဃိန့ၣ် ကဘၣ်ကွဲးအိၣ်ဖျဲၣ်အသး ဒီးဘါထုကဖၣ် မ့ၢ်ကစၢ်အဖိမုၣ်တဂၤလၢသူၣ်ဖှံသးညီ သူၣ်ခုသးခု ထီဘိလၢဘီမုၢ်ဒီးသးခု စိာ်တၢ်ဖံးဒီးဆိၣ်ဂ့ၤအီၤ ကထံၣ်ဘၣ်အဖိမဲာ်ပှဲၤဒီးသးခုဒီးအဖိစ့ၢ်ကီး ကိၣ်ဆူၣ်ချ့အိၣ်ဒီးက့ၤဂီၤဘၣ် ဘၣ်ဘျုးဘၣ်ဆိၣ်လၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးတံၤသကိးဖးလ့မံၤ ပှၤပိာ်မုၣ် နကဆိၣ်ဂ့ၤအဖံ 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီး ညါစီၤသီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်မ့ၢ်အိၣ်ကိးအပလိာ်ဆါ ခီၣ်လ့ၢ်ခိၣ်ဆါအထံဖိကူ ဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပအိၣ်ဒီး တံၤပုၢ်ကဲၢ်ပၢ် အဝဲစ့ၢ်ကီးဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဘါထုကဖၣ်တံၤတၢ်ကဒု လၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါဃုာ်ဒီးဖံဖီဂ့ၤ ဘါထုကဖၣ်လၢအဂီၢ်လီၤ. 80 ဘျဲၣ်မး ကလံၤမၤတံာ်တာ် ဆိၣ်ဂ့ၤဖိလံၤလီၤသရၣ်သရၣ်မုၣ်လၢအံးထွဲကွၢ်ထွဲကိးဂၤဒဲး စ့ၢ်ကီးဒုးမိၢ် လၢသးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပတံၤထူဝ့ၢ် အဝဲစ့ၢ်ကီးဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တၢ်ဝါမိၢ်ပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်ဖံဖီဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤပကစၢ် ဘါထုကဖၣ်စ့ၢ်ကီးလၢပအိၣ်ဒီးသူၣ်က့သးပှၢ်သ့ၣ်တဖၣ် ပဒီပုၢ်ဝဲၢ်သးမုာ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒံး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤလၢပတသ့ၣ်ညါအမံၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်တဘျုးဒံးတဘျုးဂၤလီၤ. နကဆိၣ်ဂ့ၤအဝဲသ့ၣ်တဖၣ် ဆိၣ်ဂ့ၤဘၣ်အညါနီၢ်လု ဘါထုကဖၣ်လၢအဂီၢ် နကဆိၣ်ဂ့ၤဘၣ်အညါ မ့ၢ်ပှၤတဂၤလၢကစၢ်ယွၤဟ့ၣ်သါတၢ်ကူၣ်သ့လၢအိၣ်ဒီးတၢ်ဖံးတၢ်မၤလၢစံးထံၣ်န့ၢ်ဝဲ နကဆိၣ်ဂ့ၤဘၣ်ဖိမုၣ်ဖိခွါလၢဘၣ်ထွဲဒီးအဒိၣ်ကတၢၢ်ဖံလု ဖံဒု ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါအိၣ် 94 နံၣ်လံ ဘၣ်ဆၣ်အိၣ်ဆူၣ်အိၣ်ချ့မဲာ်ချံတထံၣ်တၢ်ဂ့ၤဘၣ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ လၢသူၣ်က့သးပှၢ်အတီၢ်သ့ၣ်တဖၣ်ကိးဒံးနီၢ်ဂၤဒဲး ပမ့ၢ်သ့ၣ်ညါခဲလၢာ်ဘၣ်ဆၣ် ကစၢ်နသ့ၣ်ညါလီၤ. ဒီးသးခုဒိၣ်မးလၢဘါထုကဖၣ်ဆၢဂ့ၤဆၢဝါအီၤလၢပသ့ၣ်ညါတနီၤ ဆိၣ်ဂ့ၤဘၣ်မိၢ်လၢဒ့န့ၢ်ပှၤတၢ်ခဲအံၤ တၢ်သးအံၣ်တၢ်ဆူးတၢ်ဆါမၤတံာ်တာ်တဆံးတက့ၢ်. ကစၢ်ကမၤဘျါက့ၤအီၤ ဃုာ်ဒီးကစၢ်သးဘိယွၤသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပအိၣ်ဒီးပဖိမုၣ်လ့ကျၢၤ အဝဲဒၣ်အပူၤကွံာ်တနွံဟဲ introduce လီၤအသးပၢ်, ဒီးအဝဲဒၣ်သဲက့ၤကၠီတဲ, တနံၤညါအံၤအဝဲဒၣ်ကဘၣ်ကွဲးအသးလီၤ. ဘါထုကဖၣ် ကစၢ်ကသံၣ်သရၣ်လၢကကွဲးအီၤမ့ၢ်ဂ့ၤ, ဒီးကစၢ်သးဘိယွၤဧၢ, အဝဲဒၣ်ကပူၤဖျဲးစ့ၢ်ကီးဒီးတၢ်သူၣ်ပျံၤသးဖုး တၢ်ဘၣ်ယိၣ်ဘၣ်ဘီအဒိၣ်ကတၢၢ်, ကစၢ်တၢ်ကီတၢ်ခဲသုတအိၣ်လၢတၢ်လၢာ်ဘူၣ်လၢာ်စ့တဂ့ၤ, ပှၤလၢသုကျဲတၢ်လၢမ့ၢ် ဒ်သးမ့ၢ်မးတိသ့ၣ်တဖၣ်မ့ၢ် နကဆိၣ်ဂ့ၤအီၤကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လီၤဆီပအဲၣ်ဒိးဘါထုကဖၣ်လၢဖိခွါ လီၤဆီဒၣ်တၢ်ဒိၣ်စိပှဲၤအဂီၢ်လီၤ. ကစၢ်ဘါထုကဖၣ်လၢအဝဲဒၣ်အဂီၢ်, အဝဲဒၣ်မ့ၢ်ပှၤသးစၢ်ဖိလီၤ. လဲၤတၢ်ဘၣ်ဝဲဒၣ်ပှၤအသူလ့ၣ်ဒီးဘၣ်လီဝဲဒၣ်, အဃိဘါတထံၣ်ဖံဘၣ်လဲၤထံၣ်, ဒီးတၢ်ဘၣ်လီၤဘၣ်စးကဘၣ်သုကျဲဝဲစ့ၢ်ကီးလီၤ. ဘါထုကဖၣ် ကစၢ်သးဘိဒီးဖိခွါလၢာ်ထူ မၤကတန့ၢ်အနံၤအိၣ်ဖျဲၣ်စ့ၢ်ကီး, ဒီးပဆၢဂ့ၤအီၤလီၤ. အဝဲဒၣ်ဘၣ်အိၣ်လၢဃိာ်ပူၤ နကဆိၣ်ဂ့ၤအီၤ, ဘါထုကဖၣ်လၢပုၢ်ဒ့ခွါငွေဖြူ, အဝဲဒၣ်အိၣ်စ့ၢ်ကီးလၢတၢ်ဖီၣ်ဃာ်စၢဃာ်လီၤ. ပဒီပုၢ်ဝဲၢ်ခွါစး, ပဒီပုၢ်ဝဲၢ်ခွါလၢလ့ကပီၤအိၣ်လၢတၢ်ဖီၣ်ဃာ်စၢဃာ်လီၤလီၤ. တကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢတၢ်ဖီၣ်ဃာ်စၢဃာ်လီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဖိခွါ Victor လဲၤမၤလၢယိၤကီၢ်လီၤ. အဝဲဒၣ်အစုတခီန့ၣ် ခီဖျိလၢညီထီၣ်ဒီးဘၣ်ကွဲးဒၣ်ဒီးကဟဲပူၤလီၢ်တဘျါဒံးဘၣ်. ဒ်န့ၣ်အသိးကစၢ်သးဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢဘၣ်ကွဲးဘၣ်ကါအသးတနီၤဆိယိသ့ၣ်တဖၣ်တဘျါဒံးဘၣ်. ဒ်ဒီပုၢ်ဝဲၢ်ခွါရွှေအိ နကဆိၣ်ဂ့ၤအီၤ, ဒ်န့ၣ်အသိးပသရၣ်မုၣ်လၢကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအပူၤလီၢ်ပူၤကျဲသ့ၣ်တဖၣ် ကစၢ်ကမၤဘျါက့ၤအီၤဒီးတၢ်ဘၣ်လီၤဘၣ်စးကမၤအသးမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ဖုဒ့မုၣ်ဖီလီၤအဲၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ အဝဲမ့ၢ်အိၣ်စုမုၢ်ခုၣ်ခီၣ်မုၢ်ခုၣ်ဒီးတၢ်ထီၣ်လီၤ. အဃိဘါထုကဖၣ်လၢကစၢ်ကမၤဘျါက့ၤဖိခွါအဲၣ်ထူးတီၤဟဲက့ၤတုၤဂ့ၤဂ့ၤဘၣ်ဘၣ်လံ. ကစၢ်ဧၢ, အဝဲဒၣ်အပူၤကွံာ်ဒံးဘၣ်တြီအသွံၣ်တလါတဘျီတလါတဘျီလီၤ. ဘၣ်ဆၣ်ပနၢ်ဟူဘၣ်လၢခံ အဝဲဒၣ်ဘၣ်တြီဒၣ် ခံနွံတဘျီဃၣ်ဃၣ်အဃိ ကစၢ်ဧၢ, တၢ်ထူးတၢ်ဆါလၢအမၤတံာ်တာ်အီၤတခါအံၤ တနံၤညါအံၤ ပဝဲဒ်ပမၤတဘၣ်ဘၣ်, ဘၣ်ဆၣ်ပဝဲဒ်ပသးတဟးဂီၤ လၢပဘါထုကဖၣ်လၢဖိခွါတဂၤအံၤအဂီၢ်ဘၣ်. အဂ့ၢ်ဒ်လဲၣ်, မ့ၢ်ပှၤလၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ဒီးမ့ၢ်ဖိခွါတဂၤလၢနာ်ကစၢ်ယွၤလီၤတံၢ်လီၤဆဲးလီၤ. တနံၤညါအံၤ ပှၤကညီအစုကတၢၢ်ခီၣ်ကတၢၢ်သ့, ဘၣ်ဆၣ်ကစၢ်ယွၤအစုတကတၢၢ်နီတဘျီလၢမၤတၢ်သ့ခဲလၢာ်ဘၣ်န့ၣ်လီၤ. ဆိၣ်ဂ့ၤဘၣ်ဖိခွါအဲၣ်ထူးတီၤ, ဖိခွါ Sunshine ဘၣ်တြီသွံၣ်တလါတဘျီန့ၣ် ဖိမုၣ် Sophia ဘါထုကဖၣ်လၢအဂီၢ်, အဝဲသ့ၣ်ဘၣ်တြီသွံၣ်တလါတဘျီဒီး နကဆိၣ်ဂ့ၤဘၣ် Sophia ဖံ, ဒီးတကးဒံးဘၣ်ဖံမုၢ်မုၢ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်မၤအါထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ်ပအိၣ်စ့ၢ်ကီးဖိမုၣ်တလံနၤဖိလၢဘၣ်အိၣ်ထံလၢအကပၤ, ဒီပုၢ်ဝဲၢ် ပပုၢ်ဒ့မုၣ် ဒီပုၢ်ဝဲၢ် စးသးဘါထုကဖၣ်စ့ၢ်ကီး, ပအိၣ်စ့ၢ်ကီးဒီးကစၢ်အဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ဆီၣ်သနံးသ့ၣ်တဖၣ်, ကစၢ်ဧၢ ပကွၢ်ဒီးတၢ်သးကညီၤဆူနၤလီၤ. နကဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ, ပအိၣ်ဒီးကစၢ်အဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤကျါလၢကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်အိၣ်, အဝဲသ့ၣ်တဖၣ်ကစၢ်ပာ်ထီၣ်ထီအီၤ ဒီးအဝဲသ့ၣ်တဖၣ်ဘၣ်ထံၣ်ဒီးပှၤအါဂၤပှၤဆူးပှၤဆါ အဃိအတၢ်ဆၢတဲာ်, ကစၢ်ဧၢ နကဟ့ၣ်တၢ်ကူၣ်သ့တကး ပအိၣ်ဒီး KBC တၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါသကိးတၢ်ဒီးပှၤ ပအိၣ်ဒီးသရံးဒီးဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးပှၤလၢဟ့ၣ်လီၤသးလၢကသံၣ်ကသီတၢ်ဖံးတၢ်မၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီး ပပုၢ်ဒ့မုၣ်ဒ့ခွါသ့ၣ်တဖၣ်, ဒီးပမုၢ်ဂၢ်ဖါတံၢ်သ့ၣ်တဖၣ် လၢဖံးတၢ်မၤတၢ်လၢ NGO တၢ်ဖံးတၢ်မၤလီၤ. ခဲအံၤတၢ်ကွၢ်စိကွၢ်ဟုၣ်အိၣ်ဝဲဒၣ်ထီဘိလီၤ. အဃိနကဆိၣ်ဂ့ၤအဝဲသ့ၣ်တၢ်ဖံးတၢ်မၤ ဒ်န့ၣ်အသိးဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ခဲအံၤမူဒါသ့ၣ်တဖၣ်အါဒိၣ်မး, အဃိဘါထုကဖၣ်ဒီး အဲၣ်ဒိးဟးလၢတၢ်ဖံးတၢ်မၤတၢ်လီၤ. နကဆိၣ်ဂ့ၤအဝဲသ့ၣ်ကိးဒံနီၢ်ဂၤဒဲး, ပအိၣ်စ့ၢ်ကီးကစၢ်ဖိမုၣ်ခွါလၢကူၣ်လဲၤမၤကၤသ့ၣ်တဖၣ် နကဆိၣ်ဂ့ၤအဝဲသ့ၣ် လဲၤဃုာ်တၢ်ဒီးအီၤ, ပဒီပုၢ်ဒူၣ်ဖိထၢဖိသ့ၣ်တဖၣ်လၢလဲၤခူၣ်ထူ လၢခူၣ်လၢၢ်သ့ၣ်တဖၣ် နကဆိၣ်ဂ့ၤအဝဲသ့ၣ် ပှၤလၢလၢတၢ်လီၤပှီၢ် တၢ်ဟီၣ်ခိၣ်တၢ်လီၤပှီၢ်သ့ၣ်တဖၣ် အကလုၢ်တြီဆၢအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်ကစၢ်ဖိမုၣ်ခွါသ့ၣ်တဖၣ် လၢလဲၤဖံးလဲၤမၤလၢထံဆၢကီၢ်ဆၢထံဂၤကီၢ်ဂၤကိးဂၤဒဲး ဆိၣ်ဂ့ၤအီၤ ဘၣ်အဲၣ်မူဘါသကိးတၢ်ဒီးပှၤကိးမုၢ်အီၤလီၤ. မၤဘျါက့ၤထံဆၢကီၢ်ဆၢတၢ်တကံတကးသ့ၣ်တဖၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဖိမုၣ်မ့ရ့ၣ်ဖိ အဝဲဒၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. အဝဲစ့ၢ်ကီးအိၣ်ဒီးလ့ပနၢ်တၢ်ဆူးတၢ်ဆါ တၢ်မံဆူၣ်စုတကံခီၣ်တကံ ပုၢ်ဒ့မုၣ်ဆၢသးခု မ့ၢ်ဖိမုၣ်လၢဟ့ၣ်လီၤသးလၢပှၤမုၣ်တၢ်သးခုစ့ၢ်ကီး အဝဲစ့ၢ်ကီးအိၣ်ဒီးလ့ပနၢ်ဒီးစုတကံခီၣ်တကံ ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢလဲၤဖံးလဲၤမၤထံဆၢကီၢ်ဆၢကိးဂၤဒဲး ပနၢ်ဟူဘၣ်ပဒီပုၢ်ဝဲၢ်တနီၤဘၣ်အိၣ်တၢ်ဒီး ကစၢ်သးဘိယွၤဧၢ အဝဲသ့ၣ်တဖၣ် အလုပ်သမားသက်တမ်းလၢာ်လံ ဒီးဘၣ်ဆၣ်အိၣ်ဒံးတၢ်ဒီးဘၣ်ဖံးတၢ်မၤဒံးတၢ် နကဆိၣ်ဂ့ၤအဝဲသ့ၣ်တဖၣ် ဒုးဖျဲးတၢ်ဖီၣ် ဒီးဒုးဖျဲးစ့ၢ်ကီးတၢ်ကီတၢ်ခဲ ဒီးဒီတဒၢစ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢမၤတၢ်လၢစံာ်အိၣ်ပှဲၤလီၤ. တနံၤအံၤပှၤထူစံာ်မၤဝဲလၢစံာ်တၢ်မ့ၢ် တကခိၣ်တကပၤဒ် တနံၤအံၤဘုလၢအမဲတအိၣ်ဒံးနီတထူၣ်ဘၣ်. ဘၣ်ဆၣ်ဘါထုကဖၣ်လၢကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ ဃုာ်ဒီးကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဒီပုၢ်ဝဲၢ်လၢမၤတၢ်လၢကၠီကရၢၢ်တၢ်ဖံးတၢ်မၤ ခံမ့ၢ်ဝဲဒၣ်ပှၤဘ့ဝဲဒၣ်ဖးလၢ်အဆၢကတီၢ် ကစၢ်သးဒီပုၢ်ဝဲၢ်သ့ၣ်တဖၣ်လၢလဲၤမၤသကိးတၢ်လၢဖးလၢ်တၢ်ဖံးတၢ်မၤကိးဂၤဒဲး စူၢ်ကပူၤဖျဲးစ့ၢ်ကီးဒီး တၢ်ဘၣ်ဒိဘၣ်ထံးကလုာ်ကလုာ်စ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ခွါလၢမၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ပအိၣ်ဒီးပုၢ်ဒ့မုၣ်နါမိၢ်ပှ့ၢ် ဘါထုကဖၣ်လၢအဂီၢ်လီၤဆီအဝၤကဆီအသိလီၤလီၤ. အဃိတယံာ်ဘၣ်ကဘၣ်လဲၤထီၣ်ကွၢ်က့ၤဒီး ခ့တၢ်လဲၤတၢ်က့ၤဒံးကီလီၤ. ဆိၣ်ဂ့ၤဒီးမၤစၢၤ ဒီပုၢ်ဝဲၢ်ခွါကိးဘီကီးဒီးကိးကၠးသ့သ့ၣ်တဖၣ် သးခုလၢအဝဲသ့ၣ်ဆၢကဆီတုၤဂ့ၤဘၣ်ဘၣ်အဃိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ် ပအိၣ်စ့ၢ်ကီးဒီး တံၤန့ၣ်ရူကဆီဒုလၢအစုပူၤလီၤ ကစၢ်ကမၤဘျါက့ၤဃုာ်ဒီး မၤဝါစ့ထံ အဖိဒိၣ်လၢအကဆီ အဝဲဒၣ်ကဆီဒု ပူၤန့ၣ်တၢ်ကနၣ်သ့ၣ်တဖၣ်အိၣ်တ့ၢ်လၢအခီၣ်ပူၤန့ၣ် ဘါထုကဖၣ် ကစၢ်ကမၤဘျါက့ၤ ကစၢ်ကထဲးထီၣ်တၢ်ဆိၣ်ဂ့ၤ ဒီးတကးဒံးဘၣ်ဆိဘၣ် သရၣ်မုၣ်လ့လ့ၣ်ကဆီလၢအိၣ်ဒီးဟုသးမ့ၢ်ဂ့ၤ ကိးဘီကီးကဆီလၢအိၣ်ဒီးဟုသးတုၤဆၢကတီၢ်ဘၣ် ဒီးကဖှံလီၤဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤပှၤလၢအံးထွဲကွၢ်ထွဲကဆီသ့ၣ်တဖၣ်ကိးဂၤဒဲး ကပူၤလၢတၢ်ဘၣ်ဒိဘၣ်ထံး ဆိပှၤလၢအမၤလၢ chainsaw တၢ်ဖံးတၢ်မၤကဘၣ်ဒိဘၣ်ထံး ဒီးကပူၤလၢတၢ်တလံၤတလဲၢ် ကစၢ်ဧၢ ဆိၣ်ဂ့ၤဒီးမၤစၢၤပှၤလၢအမၤလၢသ့ၣ်ပှၢ်ကဆီတၢ်ဖံးတၢ်မၤလီၤဆီ လဲၤက့ၤဖံးမၤလၢသိလ့ၣ်သ့ၣ်တဖၣ်စ့ၢ်ကီး ဆှၢဝဲသ့ၣ်လၢဘၣ်ယုၢ်သ့ၣ်မ့ၢ် ထဲသ့ၣ်မ့ၢ် တီၢ်သ့ၣ်မ့ၢ် ဆှၢ ဒီပုၢ်ဝဲၢ်သ့ၣ်တဖၣ်လၢမၤတၢ်စ့ၢ်ကီး လီၤဆီဒၣ်တၢ်ကစၢ်သးဘိယွၤဧၢ ဘၣ်ဘၣ်ထွဲဒီး company သ့ၣ်တဖၣ် ကမ့ၢ် company သ့ၣ်တဖၣ်လၢအဂ့ၤ ဒီးတုၤဆၢကတီၢ်ဘၣ်အဝဲသ့ၣ်ကဒိးန့ၢ်ဒၣ်အဘူးလဲဒ့ၣ်ကမၣ် သုတထီၣ်လၢတၢ်ဖံးတၢ်မၤတဂ့ၤအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဆၣ်ဖိကီၢ်ဖိသ့ၣ်တဖၣ်ကိးဒုဒဲးစ့ၢ်ကီး ကအိၣ်ဆူၣ်ချ့ ဒီးကစၢ်သးဘိယွၤဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘါသကိးတၢ်ဒီးပှၤမး လဲၤသကိးသိလ့ၣ်တၢ်ဖံးတၢ်မၤဒ်ပကွၢ် Joseph ပကွၢ်န့ၣ်ကလၢထူသ့ၣ်တဖၣ် နကဆိၣ်ဂ့ၤအီၤ ဒီးအံးထွဲကွၢ်ထွဲပၢဆှၢဝဲသ့ၣ်တဖၣ် အံးထွဲကွၢ်ထွဲလဲၤဃုာ်တၢ်ဒီးအဝဲစ့ၢ်ကီးဒဲးစ့ၢ်ကီးန့ၣ်တက့ၢ်. ယဲပဒီပုၢ်ဝဲၢ်လၢအိၣ်ဒီး appointment အိၣ်ဒီးတၢ်လဲၤတၢ်က့ၤ အံးထွဲကွၢ်ထွဲပၢဆှၢဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်သ့ဝဲဒၣ်ကလံၤသ့ၣ်တဖၣ် ဘါထုကဖၣ်လီၤ. ကစၢ်ပုၢ်ဒ့မုၣ်ဆံးစၢ်ဖီ ဘါထုကဖၣ် ဒီးတကးဒံးဘၣ်ဘၣ်သ့ကလံၤတကးဒံးဘၣ် အဝဲသ့ၣ်ဟံးထံထီၣ်လီၤက့ၤ ဘၣ်အိၣ်လၢကၠီတွ့တဖၣ် နကဆိၣ်ဂ့ၤအီၤ ဘါထုကဖၣ်လၢဖိမုၣ် Dinas ကစၢ်သးဘိယွၤ အဝဲစ့ၢ်ကီးဘၣ်သ့ကလံၤတနွံခံဘျီ ပအိၣ်စ့ၢ်ကီးဒီးပျံၤသ့ၣ်ကိးမူဒံး ဘၣ်သ့ကလံၤခံသီတဘျီလီၤအဃိ ပဒိသူၣ်ဒိသးဒိၣ်မးလီၤ. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးတံၤသကိးဒံကိး ဘၣ်သ့ဝဲဒၣ်ကလံၤမၤအါဂံၢ်ဆၢအဝၤစ့ၢ်ကီး ဘၣ်သ့ကလံၤတနွံသၢဘျီ ဖိမုၣ်ကၠူဝဲ ဘါထုကဖၣ်လၢအဂီၢ် ဒီးတကးဒံးဘၣ် ကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးဒံနီၢ်ဂၤဒဲး အါထ့ၣ်ရီတီနကဆိၣ်ဂ့ၤအီၤ ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီး ပအိၣ်ဒီးဖိမုၣ် Lydia လၢကလံၤခံခီလၢပူၤလၢအိၣ်, ဂုာ်ဘၣ်ဖိမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဘါထုကဖၣ်တံၢ်အစံးစံးပၢ် အဝဲကွဲးကလံၤဝံၤလံ ဘၣ်ဆၣ်အိၣ်ဆူၣ်ချ့တဂ့ၤဒံးဘၣ်. ဘါထုကဖၣ်စ့ၢ်ကီး ဒီပုၢ်ဝဲၢ်တနီၤအိၣ်ဒၣ်ကလံၤတခီလီၤ နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲး. ကစၢ်ဧၢ ဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်နကလံၤတၢ်ဂံၢ်စၢ်ဘါစၢ် တၢ်ဆူးတၢ်ဆါကိးဂၤဒဲး ကစၢ်ဧၢ နကမၤဘျါက့ၤဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးအဝဲသ့ၣ်ကသးခုဒီးအဝဲစ့ၢ်ကီးကသးခုဘၣ် မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ပဒ့မ့ၢ်အဝါဖီကဆှဲဝဲဒၣ် chemo ဒၣ်လဲာ်အဂံၢ်ဘါတအိၣ်ဘၣ်. ဘါထုကဖၣ်လၢဝဲဒၣ်အဂီၢ် ဆိၣ်ဂ့ၤဒီးသရၣ်မုၣ်အါမုၢ်လၢဘၣ်ဆှဲဝဲဒၣ် chemo ဒံး. ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဧၢ ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်, ဒီးကစၢ်သးဘိယွၤဧၢ ဘၣ်ဆှဲ chemo နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ဒီပုၢ်ဝဲၢ်မုၣ်စၢ်လီၤအဲၣ်, သရၣ်မုၣ်သဲလမၤ, ဒီးတကးဒံးဘၣ်ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်ခွါစိထၢၣ် ဒီးတကးဒံးဘၣ်ပဒီပုၢ်ဝဲၢ်တနီၤဒုး အဝဲသ့ၣ်တဖၣ်ဆှဲ chemo ဝံၤလံ. ဘၣ်ဆၣ်ကစၢ်သးဘိယွၤဧၢ လိၣ်ဒံးဝဲဒၣ် လၢဘၣ်ကးအသးမ့ၢ်ဂ့ၤ ဘၣ်အိၣ်ကသံၣ်ကသီသ့ၣ်တဖၣ်အိၣ် ဘါထုကဖၣ်လၢသရၣ်မုၣ်နိနၤ, ဒီးတနွံညါအံၤစ့ၢ်ကီး အဝဲဘၣ်ကွဲးမဲာ်ချံအိၣ်, ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသရၣ်ဒိၣ်ထံမုၢ်အဖိမုၣ်သဒါ, ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤတၢ်ကၠိမ့ၢ်ဂ့ၤ, သရၣ်လုၢ်ဒိၣ်အဝဲၢ်မုၣ်မ့ၢ်ဂ့ၤ, တကးဒံးဘၣ်ကစၢ်သရၣ်မုၣ်အ့ဘ့းန့စၢ်မ့ၢ်ဂ့ၤ, သရၣ်မုၣ်အိၣ်ဒံမ့ၢ်ဂ့ၤ, တကးဒံးဘၣ်ကစၢ်သးမၤလါပှဲၤမ့ၢ်ဂ့ၤ နကဆိၣ်ဂ့ၤအီၤ, တကးဒံးဘၣ်ကိးအူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်ပဒီပုၢ်ဝဲၢ်တနီၤအိၣ်ဒီး throat cancer ဒီးတထံကီ ဒ်န့ၣ်အသိးကစၢ်သးခုထူအမိၢ်, ဘါထုကဖၣ်လၢအဂီၢ်တနီၤ ကစၢ်သးဘိယွၤအိၣ်ဒီး cancer တၢ်ဆူးတၢ်ဆါ ဘၣ်ကွၢ်ဆၢၣ်မဲာ်ပှၤအကလုာ်ကလုာ်အမျိုးမျိုးစ့ၢ်ကီးလီၤ. အဃိဘါထုကဖၣ် တနံၤအံၤပမၤတသ့ဘၣ်, ဘၣ်ဆၣ်ပကစၢ်ယွၤလၢပဘါအီၤန့ၣ် အိၣ်ဒီးတၢ်အၢၣ်လီၤလၢတၢ်သ့တၢ်လၢာ်လၢပှၤလၢအနာ်အီၤအဂီၢ်န့ၣ်လီၤ. အဃိဆိၣ်ဂ့ၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါကိးဒံနီၢ်ဂၤဒဲး လၢပှၤနစၢ်ဖိယ့ၣ်ၡူးခရံာ်ကစၢ်ကမၤဘျါက့ၤ ဒီပုၢ်ဝဲၢ်ခွါအဲၣ်ဒိၣ်ဝါ, မံၤပှၤပိာ်မုၣ်စ့ၢ်ကီး အဝဲအိၣ်ဒီး stage 4 တၢ်ဆူးတၢ်ဆါမၤတံာ်တာ်အီၤ, ဒီးကစၢ်နကဟ့ၣ်က့ၤအီၤတၢ်ဂံၢ်တၢ်ဘါ ဒီးတကးဒံးဘၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်အဝဲကသံၣ်ကသီလၢအိၣ်ဝဲဖှူဝဲသ့ၣ်တဖၣ်, ဒီးတၢ်ထုကဖၣ်လၢအဝဲနာ်ဝဲအံၤ ကစၢ်ကမၤဘျါက့ၤအီၤ ဆိၣ်ဂ့ၤဖိမုၣ် small လၢဖိ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဘၣ်ကွၢ်ဆၢၣ်မဲာ်ခိၣ်နူာ် cancer လီၤ. ဘၣ်ဆၣ်နဘျုးတဖှိၣ်ဃီဝဲဒၣ်ဆဲး chemo တၢ်ဘၣ်လီၤဘၣ်စးဝံၤလံ. ဒီးဆိၣ်ဂ့ၤဒူၣ်ဖိထၢဖိလၢတၢ်ဘၣ်လီၤဘၣ်စးကိးဂီၢ်မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤအဖိခွါ Isaac လၢအိၣ်ဒီး အဝဲဒၣ်ဘၣ်ကွဲးဒၣ်အကလံၤ ခီဖျိလၢကစၢ်သူကသံၣ်အါတလၢဒ်မ့ၢ်သးစၢ်အသိး ဘါထုကဖၣ်လၢတၢ်ဘၣ်လီၤဘၣ်စးကမၤက့ၤသး ဒီးကအိၣ်ဆူၣ်ချ့ထီၣ်က့ၤ ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢ potato အမိၢ်လၢအိၣ်ဒီးသဲဆီ တၢ်ဆူးတၢ်ဆါကစၢ်ကမၤဘျါက့ၤ တကးဒံးဘၣ်ဒီပုၢ်ဝဲၢ်ခွါ Jeremiah လၢအိၣ်ဒီးသဲဆီ တၢ်ဆူးတၢ်ဆါကမ့ၢ်ပှၤလၢပလီၢ်က့ၤသးလၢတၢ်ကိးမံၤဒဲးကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးကသ့ဟးဆှဲးစ့ၢ်ကီးတၢ်လၢတဂ့ၤဘၣ် ဒီးကပာ်ထီၣ်ဝဲကနံၣ်ခဲလၢာ်ခဲဆ့ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်သ့ၣ်တဖၣ်လီၤ. ပတံၤသရၣ်ဒိၣ်ပနါဒိၣ် ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဒိၣ် ဘါထုကဖၣ်စ့ၢ်ကီးလၢသရၣ်မုၣ်ဖီလူလူ နကဆိၣ်ဂ့ၤအဃုာ်ဒီးသရၣ်မုၣ်ဖဲစ့ ဟ့ၣ်အီၤတၢ်ဂံၢ်တၢ်ဘါဒီးဆူၣ်ချ့တကးဒီးဘါထုသရၣ် Wallace မၠါ နကဆိၣ်ဂ့ၤအဃုာ်ဒီး ဘါထုကဖၣ်စ့ၢ်ကီးမၤကဲ ကစၢ်နကဆိၣ်ဂ့ၤဖံသရၣ်မၤကဲ နကဟ့ၣ်အီၤတၢ်အိၣ်ဆူၣ်ချ့ဃုာ်ဒီးပဝဲၢ်ခွါကိၣ်ၡ့ၣ်ကၠံလၢစံးဆၢသူၣ်ဆၢကစၢ်ကမၤဘျါက့ၤ မၤလ့ၤပတံၣ် ညါစၢ်ယွၤအဲၣ်မးကဘျၣ်ဖဲသ့ၣ်တဖၣ် နကဆိၣ်ဂ့ၤအီၤတကး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသွံၣ်ထီၣ်တၢ်ဆူးတၢ်ဆါကိးဒံနီၢ်ဂၤဒဲး နကဆိၣ်ဂ့ၤအီၤ ကစၢ်သးဘိယွၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပအိၣ်စ့ၢ်ကီးဒီး တံၤန့ၢ်ရူ နကဆိၣ်ဂ့ၤအီၤတကးဒံးဘၣ် တံၤသကိးသးဝါဒီးမၤစ့ဒူၣ်ဖိထၢဖိ နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါညါအဲၣ်ထူ ဒီး cholesterol တၢ်ဆူးတၢ်ဆါတကးဒံးဘၣ် ကစၢ်သးဆိၣ်ဂ့ၤညါမဲာ်ယၢၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ် ညါစံလၢဟဲမိၢ်တကးဒံးဘၣ် ညါထူအမိၢ် နကဆိၣ်ဂ့ၤအီၤ ဃုာ်ဒီးမ့ၢ်ရဖိမိၢ်လၢအိၣ်ဒီးစံးဆၢသူၣ်ဆၢ ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢ ပှၤနီၢ်စၢ်ဖိယ့ၣ်ၡူးခရံာ်အမံၤတကးဒံးဘၣ် ဘါထုကဖၣ်စ့ၢ်ကီး ပအိၣ်ဒီးမိၢ်ထူထူဒီမါဝၤခံဂၤလၢအိၣ်ဒီးစံးဆၢသူၣ်ဆၢတကး တံၤကလၢ်ထူပၢ်ဒီမါဝၤခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါအသီ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢတနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတၢ်ဆီၣ်တနံၤသ့ၣ်တဖၣ်ခဲလၢာ် ကစၢ်ကဆိၣ်ဂ့ၤမၤဘျါက့ၤအီၤ ဆိၣ်ဂ့ၤဘၣ်စၢ်ဖီကဘိၣ်အမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဝဲကမၤလၤကပီၤနၤဆူညါကွ့ၢ်ကွ့ၢ် တကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးလံာ်ပနၢ်တၢ်ဆူးတၢ်ဆါ ပဒ့မုၢ် လၤဂီၤစ့ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ ဘါထုကဖၣ်စ့ၢ်ကီးလၢ သရၣ်အံၣ်စဲဝါအိၣ်ဒီးသုးလ့ပနၢ် ကစၢ်ကမၤဘျါ အဝဲဒၣ်ကကိညါလီၤဖးဒိၣ်လံ ဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်မုၣ် ကစၢ်သးဘၣ် ရိစသ့ ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ဃုာ်ဒီးပညါသးဖီ နကဆိၣ်ဂ့ၤအီၤ ဃုာ်ဒီးကစၢ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီပုၢ်ဝဲၢ်တနီၤလၢအိၣ်ဒီးသုးလ့ပနၢ်ဒ်မ့ၢ်ဒၣ် ဒီပုၢ်ဝဲၢ်ဘျုးဖီမ့ၢ်ဂ့ၤ ဒီပုၢ်ဝဲၢ်မုၣ်စံမိၢ်မ့ၢ်ဂ့ၤ နကဆိၣ်ဂ့ၤအဝဲသ့ၣ် ဒီးတကးဒံးဘၣ် ဘါထုကဖၣ်ပဒ့မုၢ်နီၢ်စၢ်ယဲလၢအိၣ်ဒီးယံာ်ပျါလ့ပနၢ် ကစၢ်ကမၤဘျါက့ၤအီၤ ဟ့ၣ်က့ၤအီၤတၢ်ထူၣ်ဖျဲး ကအိၣ်ဆူၣ်ချ့ထီၣ်က့ၤဂ့ၤဘၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒီပုၢ်ဝဲၢ်လၢအိၣ်ဒီးစံးဘၣ်တၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ ပအိၣ်ဒီးပသရၣ်မုၣ်နါၡ့မိၢ် လၢအအိၣ်ဒီးနလိၤသွံၣ်ကၠီက့ သရၣ်မုၣ်ညါ သရၣ်မုၣ်စၢ်လါ မနုၤကဆှံအီၤညါ သရၣ်မုၣ်စၢ်လါအဝဲၢ်လၢအိၣ်ဒီးကလံၤတၢ်မၤထံၣ်တၢ်မဲာ်ပူၤ လၢအိၣ်ဒီးစုတခီကလံၤမၤထံၣ်တၢ် ကစၢ်ကမၤဘျါက့ၤ မၤထံၣ်ပာ်စ့ၢ်ကီးလၢပအိၣ်စ့ၢ်ကီးဒီး ပှဲၤခွါကိး Augustine နကဆှံအီၤ ဃုာ်ဒီးသရၣ်အဲၣ်ဝါ နကဆှံအီၤ မၤထံၣ်ပာ်စ့ၢ်ကီးလၢသရၣ်မူၡံအမိၢ် ဒီးတကးဒံးဘၣ်ဆှံဒီးမၤစၢၤဘၣ်စ့ၢ်ကီးဒံး မၤထံၣ်ဘၣ် စၢ်ဖိတၢ်အမိၢ် လၢအိၣ်ဒီးနလိၤသွံၣ်ကၠီက့သ့ၣ်တဖၣ်အံၤ ကစၢ်ကမၤဘျါက့ၤအီၤဒီးဆှံအီၤဒီးကအိၣ်ဆူၣ်ချ့မၤလၤကပီၤတၢ်ဆူညါ ကွ့ၢ်ကွ့ၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ဆှံဒီးမၤစၢၤဘၣ်စ့ၢ်ကီးဒံး မၤထံၣ်ပာ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤကစၢ်သးဘိယွၤဧၢ ဘၣ်ကွၢ်ဆၢၣ်မဲာ်ဒီးသးတၢ်မၤတံာ်တာ်တၢ်ဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီး ကစၢ်ကမၤဘျါက့ၤအီၤ တကးဒံးဘၣ် ပအိၣ်စ့ၢ်ကီးဒီးဖိသးစၢ်သ့ၣ်တဖၣ် လၢတနံၤအံၤထံကီၢ်တၢ်ဆီၣ်သနံးလီၤ ဒီးမ့ၢ်စ့ၢ်ကီးလီၤ ကစၢ်တနံၤတနံၤတဲပှၤတဲတၢ် ပှၤလၢအိၣ်ဒီးအဖိသ့ၣ်တဖၣ် ယကမၤန့ၢ်နလိယီကၢ်လီၤ. အဂ့ၢ်ဒ်လဲၣ် ကစၢ်သးတနံၤတနံၤ ထံၣ်ဘၣ်လၢအဝဲသ့ၣ်တဖၣ်ဟးလူဒီးဖီၣ်ဝဲဒၣ် ပှၤလၢအမံၤအိၣ်ဖျါသ့ၣ်တဖၣ် ဒီးကစၢ်သးစၢ်တနီၤဃံးလၢာ်လံ ဒီးတကးဒံးဘၣ်သးစၢ်လၢအိၣ်တ့ၢ်သ့ၣ်တဖၣ်စ့ၢ်ကီး မၤလိလၢ online class သ့ၣ်တဖၣ်အိၣ်တ့ၢ်ဒၣ်ထဲပှၤသးစၢ်လၢ 17 နံၣ်အဖျါလီၤ. နကဆှၢဝဲသ့ၣ်တဖၣ်လၢတၢ်မၤလိဘၣ်ဒီးဆှၢကီၢ်ပယီၤထးခီကၠိ ဘါထုကဖၣ် လဲၤတ့ၢ်တၢ်လၢကစၢ်အသိး ကစၢ်ကဆှၢဘၣ်သရၣ်သရၣ်မုၣ်သ့ၣ်တဖၣ်ဒီးကၠိဖိလၢမၤလိတၢ်ကိးဂၤဒဲး line connection ကဘၣ်လီၤဘၣ်စးသး ဘါထုကဖၣ်လံာ်စီဆှံကၠိတနီၤလၢက့ၤထီၣ်က့ၤလံာ်စီဆှံကၠိလၢမဲာ်သကိးမဲာ် ဒီးတနီၤဒ် online class နကဆှၢအီၤ ဒီးဆၢကတီၢ်ဒံးဘါထုကဖၣ်ပဒီပုၢ်ဝဲၢ်လၢကယၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးထံဒုးကီၢ်ယၤအဖၢလီၤ. ဒီးတကးဒံးဘၣ်ပသ့ၣ်ညါစ့ၢ်ကီးလၢကစၢ်ဒၣ်လၢလါၡိ သ့ၣ်ညါတၢ်ဒုးတၢ်ယၤအိၣ်ဒံးဒၣ်အဖၢလီၤအဃိ ကစၢ်ဧၢ တၢ်ဒုးတၢ်ယၤမ့ၢ်ဂ့ၤ ထံဒုးကီၢ်ယၤမ့ၢ်ဂ့ၤ ဒီးန့ဆၢၣ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိ ကစၢ်ဧၢ ထံဖိကီၢ်ဖိသ့ၣ်တဖၣ်ဒ်ကလီၤဘှါလီၤ. ဘၣ်ဆၣ်တနံၤအံၤ ပသုတမုၢ်လၢ်တၢ်လၢပှၤကညီတဂ့ၤ. အဂ့ၢ်ဒ်လဲၣ် ပကစၢ်အိၣ်ဒီးတၢ်လီၤ. မ့ၢ်သုတသ့ၣ်ညါဘၣ်ကစၢ်လၢသုဘါအီၤ သုတန့ၢ်သုသးလၢတၢ်တဘှံးသးဒီးတလီၤဘှံးနီတဘျီ အဝဲဒၣ်မၤစၢၤပှၤသ့အဃိ ပကမုၢ်လၢ်တၢ်ထဲယွၤတဂၤ ဒီးပကဒိးသန့ၤသးလၢတၢ်အိၣ်သးခဲလၢာ်အဖီခိၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆှၢဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပုၢ်ဒ့မုၣ် သရၣ်မုၣ်တဲတဲာ် အဝဲဒၣ်စ့ၢ်ကီး ခဲမုၢ်ဆ့ၣ်တနံၤဘၣ်လဲၤဒီး ဘၣ်လဲၤကွဲးအိၣ်ဖျဲၣ်သးလီၤ. ဘါထုကဖၣ်လၢဝဲဒၣ်အဂီၢ် ဒ်န့ၣ်အသိး ပပုၢ်ဒ့မုၣ်လၢအိၣ်လၢကၠိကရၢၢ် ပုၢ်ဒ့မုၣ်ဂ့ၤထူ အဝဲစ့ၢ်ကီးကစၢ်သးဘိယွၤဧၢ တယံာ်လၢၤဘၣ် ကဘၣ်ဆံးစၢ်လီၤ နကဆှၢအီၤန့ၣ်တက့ၢ်. ဘါထုကဖၣ်လၢပုၢ်ဒ့ခွါစီၤမူဖီအမါအဂီၢ်မ့ၢ်ဂ့ၤ, ဒ်န့ၣ်အသိး ဘါထုကဖၣ်လၢပုၢ်ဒ့မုၣ်နီၢ်ရှဲထူအဂီၢ်မ့ၢ်ဂ့ၤ နကဆှၢအီၤလၢအိၣ်ဒီးဟုးသး, ဒီးတုၤဆၢကတီၢ်ဘၣ်အဝဲသ့ၣ်တဖၣ် ကဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆှၢဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ထံဒုးခိၣ်ယွၤဒီး ခဲအံၤက့ၤသူၣ်ထီၣ်ဘှီထီၣ်က့ၤ ဒီးက့ၤကတဲာ်ကတီၤက့ၤဟံၣ်ဃီသ့ၣ်တဖၣ် ကစၢ်သးဘိယွၤတၢ်ကစီၣ်ဒ်ဟဲအမျိုးမျိုးလီၤ. ဘၣ်ဆၣ်ကစၢ်ဧၢ ကဒီသဒၢဝဲသ့ၣ်တဖၣ် ဒီးတကးဒံးဘၣ် ကစၢ်သးဘိယွၤတၢ်လၢအလိၣ်ဒီးအဝဲသ့ၣ်တဖၣ် ကတဲာ်ကတီၤဒီးပဒီပုၢ်ဝဲၢ်လၢမၤဘူၣ်မၤတီၢ်ဆီၣ်ထွဲ ခရံာ်တၢ်အိၣ်ဖှိၣ်တနီၤ တၢ်ကရၢကရိတနီၤ ဒီးပဒီပုၢ်ဝဲၢ်တနီၤ မ့ၢ်ပှၤလၢအလဲၤမၤတၢ်လၢထံအကီၢ်လီၤ. ဒီးအဝဲသ့ၣ်တဖၣ်ပာ်ဖှိၣ်စ့ၢ်ကီးသးဒီးဆှၢ ဒီးကစၢ်ဧၢ ဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢထံလီၢ်ကီၢ်ပူၤ လၢမၤစၢၤတၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဒီးတၢ်အလိၣ်စဲဃဲၤဒီးအဝဲသ့ၣ်မၤလီၤ. ဒီးပသးခုဒိၣ်မးလၢပဝဲသ့ၣ်တဖၣ် ပမ့ၢ်ဘၣ်တၢ်ဘၢၣ်စၢၤ ပှၤဆှၢဒီးပဆှၢ ပှၤဆှၢဒီးပဆှၢ အဃိကစၢ်ဧၢ တၢ်ဘၣ်လီၤဘၣ်စးဒီးတၢ်ထုကဖၣ်ထွဲဒီးတၢ်အဒိၣ်ကတၢၢ်ကစၢ်ဧၢ ဒီသဒၢ ထံကီၢ်တဘ့ၣ်အံၤ ဃုာ်ဒီး ပဝဲသ့ၣ်တဖၣ်တဂၤဘၣ်တဂၤလၢအိၣ်လၢ ကစၢ်သးဘိယွၤတၢ်လီၢ်ကိးတီၤဒဲးအံၤ မ့ၢ်ဖိသ့ၣ်တဖၣ်လၢကစၢ်အစုထီၣ်စုဒီသဒၢပှၤ ဒီးကပူၤဖျဲးစ့ၢ်ကီးဒီး တၢ်သးသမူလီၤမၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢမၤဘူၣ်မၤတီၢ်တၢ်လၢ ဆံဆဲၣ်ပူမ့ၢ်တၢ်သးဆိမ့ၢ်ဂ့ၤ လါလဲဆိဒီးတနီၤ ကစၢ်သးဘိယွၤဧၢ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး နက့ၤထွဲကွၢ်ထွဲပၢဆှၢတၢ်ဖံးတၢ်မၤလၢဖံးမၤသ့ၣ်တဖၣ်ခဲလၢာ်ခဲဆ့ ဒီးကဘၣ်ဘျုးဘၣ်ဆိၣ်လၢနၤဒီးတနီၤ ကစၢ်သးဘိယွၤထံၣ်တၢ်လိၣ်သ့ၣ်တဖၣ်မၤဘူၣ်မၤတီၢ် လၢ camera သ့ၣ်တဖၣ်မ့ၢ်ဂ့ၤ ဒီးတကးဒံးဘၣ်တၢ်အပီးလီသ့ၣ်တဖၣ်မ့ၢ်ဂ့ၤ ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ဒူၣ်ဖိထၢဖိသ့ၣ်တဖၣ်လၢသးအိၣ်နတၢ်ဖံးတၢ်မၤဒီးပဝဲသ့ၣ်တဖၣ်လၢခရံာ်တၢ်အိၣ်ဖှိၣ်တဖုလီၤ. ကစၢ်ဧၢ မ့ၢ်ဒၣ်နတၢ်အိၣ်ဖှိၣ်လီၤ. အဃိကစၢ်ဧၢ နမ့ၢ်ပခိၣ်လီၤ. တၢ်အခိၣ်ဂၤမနုၤမးတအိၣ်ဘၣ်အဃိ ပကပိာ်ထီၣ်ပခံ လၢတၢ်လဲၤတၢ်လၢကစၢ်အလီၢ်ခံ လဲၤဒ်ကစၢ်နဲၣ်ပှၤကျဲအသိးဒီးအဒိၣ်ကတၢၢ် ပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီ တမ့ၢ်လၢပသ့ပဘၣ်အဃိဘၣ်, တမ့ၢ်စ့ၢ်ကီးလၢပမၤတၢ်သ့အဃိဘၣ်, တမ့ၢ်စ့ၢ်ကီးလၢတၢ်လဲၤခီဖျိဒီးတၢ်သ့တၢ်လၢ်အဃိဘၣ်, မ့မ့ၢ်ခီလၢတၢ်နာ်ကစၢ်ဒီးစုအကလုၢ်, ဒီးမၤအတၢ်ဖံးတၢ်မၤလၢတၢ်အဲၣ်တၢ်ကွံ ဒီးပာ်ဖျါထီၣ်စ့ၢ်ကီးတၢ်မၤသကိးတၢ်, တမ့ၢ်ထဲတၢ်ဖျါလၢခိဘၣ်, တမ့ၢ်စ့ၢ်ကီးတၢ်မၢဆူၣ်ဘၣ်, ကမ့ၢ်လၢတၢ်အဲၣ်နီၢ်နီၢ်ပှၤထံၣ်မ့ၢ်ပှၤထံၣ်မ့ၢ်မၤဂ့ၤတၢ်ဒိၣ်ဒီးနတၢ်အိၣ်ဖှိၣ်လီၤ. အဃိကစၢ်ဧၢ, မၤတၢ်မျးကယၤပှဲၤပှဲၤလၢတၢ်အိၣ်ဖှိၣ်ဖိဒူၣ်ဖိထၢဖိသ့ၣ်တဖၣ် ကမ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤ, ဒီးဒိၣ်ကတၢၢ် ကစၢ်ကမ့ၢ်ပှၤလၢအဲၣ်ရ့ဒီးကစၢ်ဖးလံာ်စီဆှံတကးဒံးဘၣ် ကစၢ်ဧၢ ဆိၣ်ဂ့ၤတၢ်ဖံးတၢ်မၤသ့ၣ်တဖၣ် ကစၢ်ဧၢ ပနာ်လီၤ ဃုဆိယွၤအဘီအမုၢ်လၢတၢ်ခဲလၢာ်, တၢ်လိၣ်သ့ၣ်တဖၣ်ကစၢ်ကတဲာ်ကတီၤလီၤ. ပအိၣ်ဒီးတၢ်မၢလီၤလၢဘၣ်စးထီၣ်က့ၤတၢ်သူၣ်ထီၣ်, ပအိၣ်ဒီးတၢ်မၢလီၤခံထီၣ်လၢပလဲၤတထံၣ်ဘၣ် အိၣ်ထီၣ်က့ၤတၢ်ဆိၣ်ဂ့ၤကျဲ, ဒီးပနာ်လၢကစၢ်ပတြၢၤ ပကမၤတၢ်သးခုကစီၣ်အါန့ၢ်ဒံးအလီၢ်ဒီး ပှၤသးသမူအါဂၤ ပကကိးဘၣ်က့ၤအီၤဆူကစၢ်အိၣ်မျးကယၤပှဲၤပှဲၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနွံညါအံၤ ပအိၣ်စ့ၢ်ကီးဒီးမုၢ်ယဲၢ်နံၤတၢ်ဒုးတၢ်ယၤတၢ်ထုကဖၣ်လီၤ. မ့ၢ်ဒၣ် 12 နၣ်ရံၣ်ဖိလီၤ. ဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ် ကစၢ်ဧၢ ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်, ဒီးကစၢ်ဖိမုၣ်ခွါသ့ၣ်တဖၣ်ကမ့ၢ်ပှၤလၢပာ်သူၣ်ပာ်သးတလါမးတလီၢ်လီၤ. အဂ့ၢ်ဒ်လဲၣ် ကစၢ်သးဘိယွၤဧၢ ဒီတလါပလဲၤဒၣ် free လီၤ. တၢ်အံၤကစၢ်ယွၤမ့ၢ်ဒၣ်တသီမး မ့ၢ်ဒၣ် 12 နၣ်ရံၣ်န့ၣ်အဃိ ကစၢ်ဧၢ မူဒုးမူထီၣ်က့ၤအဝဲသ့ၣ်တဖၣ်ကိးဂၤဒဲး, မ့ၢ်ပှၤလၢဟဲရ့လိာ်မုာ်လိာ်သးလၢကစၢ်အမဲာ်ညါ ဒီးမုၢ်လၢ်ဘၣ်ဒီးအီၤလၢတၢ်ရ့ဒီးကစၢ်ယွၤကသ့, တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ကဘျါက့ၤ လၢအဝဲသ့ၣ်တဖၣ်ဟဲလၢရ့လိာ်မုာ်လိာ်သးအဃိန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤ တနံၤအံၤပအိၣ်ဒီးဟီၣ်ခိၣ်ဒီဘ့ၣ်တၢ်အိၣ်ဘူးနွံလီၤ. ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိသ့ၣ်တဖၣ်လၢအိၣ်လၢဘူၣ်ယံၤသ့ၣ်တဖၣ် တနီၤလၢကဟဲက့ၤ လၢဘူၣ်သ့ၣ်နီၣ်စီဆှံ နကဆိၣ်ဂ့ၤသ့ၣ်ကိးဂၤဒဲး, ဒီးတကးဒံးဘၣ် ပအိၣ်စ့ၢ်ကီးဒီးပတံၤသရၣ်ဒိၣ်စၢ်ကပီၤထူ လၢဂီၤခီတၢ်ရဲၣ်တၢ်ကျဲၤ အဝဲဒၣ်ကဟံးန့ၢ်ဝဲဒၣ် တၢ်ထုကဖၣ်လၢပှၤဘၣ်ဆူးဘၣ်ဆါဂီၢ်မုၢ်ဆါခီ ပအိၣ်ဒီးပီၣ်ညါတၢ်ခရံာ်တၢ်အိၣ်ဖှိၣ်လၢကဟဲအိၣ်သကိးပဝဲသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါဒ်သိးမဲာ်ညါသရၣ်မုၣ်ဝါ ဒ်န့ၣ်အသိးပတံၤပဝဲၢ်တဂၤလၢအိၣ်လၢတံၤသၣ်ဒံဟံၣ် အဝဲသ့ၣ်တဖၣ်အိၣ်ဒီးအပျိၢ်ကံဘါ တၢ်ဆူးတၢ်ဆါ ကစၢ်ကမၤဘျါက့ၤ, နကဟ့ၣ်က့ၤအတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤအံၤ ဘူၣ်ထီၣ်ဘါထီၣ်ကစၢ်ဖိကိးဒီးတၢ်လိၣ်တဂၤတမံၤတဂၤ တနီၤကအိၣ်ဒီးတၢ်ဆူးတၢ်ဆါလၢကစၢ်ကဘၣ်မၤဘျါက့ၤအီၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးလီၤ. ဒီးပနာ်လီၤကစၢ် နကမၤဘျါက့ၤအဝဲသ့ၣ်တဖၣ်ခဲလၢာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ်ထံကီၢ်တဘ့ၣ်အံၤ ကစၢ်ကပၢက့ၤတၢ် ဆိၣ်ဂ့ၤပှၤကလုာ်ပှၤကညီ ကမ့ၢ်ပှၤလၢအထိၣ်ကစှၤလီၤက့ၤအသး, ဆိၣ်ဂ့ၤပှၤလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢပအိၣ်လၢကစၢ်ခီၣ်ထံးမဲာ်ညါ ပတမ့ၢ်ဒၣ်နီတမံၤအဃိ ဒုးသ့ၣ်ညါပှၤလၢပကမ့ၢ်ပှၤသ့ၣ်တဖၣ်လၢသန့ၤသးလၢကစၢ်အမျးကယၤပှၤ ပကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်ဖိဆံးသ့ၣ်တဖၣ် ဒီတဒၢလၢတၢ်ဆူးတၢ်ဆါကလုာ်ကလုာ်, ဒီးတကးဒံးဘၣ် ဆိၣ်ဂ့ၤဘၣ်ခးတၢ်သးသရၣ်မုၣ်သ့ၣ်တဖၣ် ဒီးခးတၢ်ကၠိဖိသ့ၣ်တဖၣ် ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤပာ်ဖှိၣ်သးလၢသးတဖျၢၣ်ဃီဒီးကွၢ်ထီၣ်တၢ်သးကညီၤဆူနၤ, ဒီးမုၢ်လၢ်တၢ်လၢကစၢ်ယွၤ ဒီးအဒိၣ်ကတၢၢ်ကစၢ်ဖိမုၣ်ဖိခွါလၢထံလီၢ်ကီၢ်ပူၤထံဂၤကီၢ်ဂၤ ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယၤလၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, တၢ်လိၣ်ဒုးကအိၣ်လီၤ. ပတသ့ၣ်ညါခဲလၢာ်, ဘၣ်ဆၣ်ကစၢ်ဧၢ ပသးခုဒိၣ်မးလၢပအိၣ်ဒီးပကစၢ်လၢသ့ၣ်ညါတၢ်ခဲလၢာ်အဃိ ဘါထုကဖၣ် တၢ်လၢအလိၣ်သ့ၣ်တဖၣ် ကစၢ်ကမၤပှဲၤက့ၤ တၢ်လၢအတြီစ့ၢ်တၢ်ဆိၣ်ကျဲအိၣ်ဒီးကစၢ်ဧၢ တြူာ်ကနံၤပှၤခဲလၢာ်ခဲဆ့, ဒီးတမ့ၢ်လၢပတၢ်ဂံၢ်တၢ်ဘါတၢ်စီတၢ်ဆှံနီတခါဒီး ပဃ့သကွံာ်ညါထီၣ်တၢ်ဘု မ့ၢ်တခီပအိၣ်ဒီးကစၢ်ယွၤလၢအိၣ်ဒီးတၢ်အၢၣ်လီၤလၢစံးဘၣ် သုမ့ၢ်ဘါထုကဖၣ်လၢမံၤကဒိကနၣ်အဃိန့ၣ် ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်, ထိၣ်ကစှၤလီၤပသးလၢကစၢ်မဲာ်ညါ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်ပာ်မူစီဆှံကစၢ်ယွၤဧၢ, အၤမ့ၣ်. ပလၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသးခုကျဲထီၣ်မဲာ် လၢနၤပတၢ် အဲၣ်ဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၢ်ဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤဒီးဒိးပၢၢ်ဒိးဆှၢသးလၢကလုၢ်ကထါ, ခီဖျိလၢခရံာ်မူလၢပပူၤဒီးပကလဲၤတၢ်လၢအတၢ်ဘၣ်သးဒီးဘၣ်ဘျုးဘၣ်ဆိၣ်လၢနၤ, ဆူၣ်ထီၣ်ဒီးလဲၤတၢ်လၢကစၢ်ဂံၢ်ဘါဒီးမၤနၢၤက့ၤအမ့ၢ်တၢ်တြီဆၢခဲလၢာ်ခဲဆ့, ယွၤတၢ်ဘိၣ်ဘံ, ယွၤတၢ်ဆိၣ်ဂ့ၤ, ယွၤတၢ်ဃူတၢ်ဖိးကပၢပၢၢ်က့ၤကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢသရိာ်စိမိၤပူၤလၢဘူၣ်ထီၣ်ဘါထီၣ်ကစၢ်ယွၤ လၢ Zoom meeting ပူၤ, ဒီးကစၢ်ဖိမုၣ်ဖိခွါလၢ Facebook Live Stream, YouTube ဒီး Telegram ကိးဒံနီၢ်ဂၤဒဲးအလိၤ ဃုာ်ဒီးကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤ, ဒီးမၤသကိးတၢ်ဒီးဆှၢပှၤလၢတနံၤညါအံၤတၢ်ဘူၣ်တၢ်ဘါ, ဃုာ်ဒီးတနံၤညါအံၤနွံဖးဖီတၢ်ဘူၣ်တၢ်ဘါ ဃုာ်ဒီးကစၢ်ဖိမုၣ်ဖိခွါလၢနုာ်လီၤတၢ်ထုကဖၣ်တၢ်သွဲၣ်ကိးဒံနီၢ်ဂၤဒဲးအလိၤ, ဒီးယွၤပှၤမုၣ် ဒီးဒိၣ်ကတၢၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်တၢ်စၢဃာ်ကိးဒံနီၢ်ဂၤဒဲး ထူၣ်ဖျဲးထီၣ်က့ၤ တၢ်အိၣ်မူလၢပၢၤလံထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိး